နီၤ ကဲလဲၣ်ကဲလဲၣ် မ့ၢ်နၢ်ဟူဒီး ပကတဲနီၤသးတၢ်ကစီၣ်လီၤနီၤ အဝဲဒၣ် တဲဘၣ်လိာ်က့ၤသးမ့ၢ်နီၤ တမူသကိးသ့ၣ်လၢ အဝဲယသ့ၣ်ညါတနီၤနီၤသံကွၢ်ဝဲဒၣ်ဘၣ်ဃးယတၢ်ကစီၣ် ဒီးခဲကဲယဟဲက့ၤလးကဒါ ဘၣ်သ့ၣ်လၢအဝဲသ့ၣ် တသ့ၣ်ညါဝဲဒၣ်ဘၣ်မ့ၢ်နီၤလၢ ယဟဲက့ၤတဲတၢ်ကစီၣ်အဃိန့ၣ်ဒီး မ့ၢ်သ့ၣ်ညါန့ၣ်တဲကျၢၤက့ၤအီၤ အဝဲ Karen နီၣ်လ့ၣ်ထီၣ်ဂၤပၢၢ်လီၤလံအီၤ နံၤညါအံၤနီၤ Karen နီၣ်လ့ၣ်ထီၣ်ပၢၢ်လီၤလံနီၤ ဘျီလၢအဝဲသ့ၣ်ကသ့ၣ်ညါဒီးကနုာ်လီၤကွၢ် မ့တမ့ၢ်လီၤမၢ်ဖးထီ ပှၤတနီၤဆိကမိၣ်ယလဲၤဖဲလဲၣ်နီၤ နကဟး vacation မ့ၢ်နီၤ ခံလါက့ၤအိၣ်လၢယိၤကီၢ်နီၤ အဃိသတးန့ၣ်ဒီး ယတဲန့ၣ်နီၤ ပက share န့ၢ်လိာ်သးထံဂုၤကီၢ်ဂၤတၢ်ကစီၣ်လၢတနံၤညါအံၤလၢအမ့ၢ်ဝဲဒၣ်လါ January 24သီနီၤ တၢ်ကစီၣ်ဒုးအ miss ဝဲဒၣ်တဘျုးသီညါနီၤ ယကွၢ်တဘျးတဘျးဒၣ် ယဟး vacation ယန့ၣ် ဟးထီၣ်အလီၢ် ဆ့ၣ်နီၤခီဒီး ယကွၢ်တဘျးဘျးန့ၣ် ယဟဲက့ၤဆ့ၣ်နီၤတဲတၢ်ကစီၣ် ယတၢ်ဆၢကတီၢ်တအိၣ်ဘၣ်နာ်က့န့ၣ် ဒ်လဲၣ်ဒ်လဲၣ် ယဂုာ်ကျဲးစၢးဟဲက့ၤတဲဖှိၣ် ဟဲက့ၤထုးက့ၤကယီကယီကယီ တနံၤတယဲၢ်တနံၤတယဲၢ်လၢအမ့ၢ် miss သ့ၣ်တဖၣ်လၢပမ့ၢ်ကြၢးသ့ၣ်ညါမ့ၢ်နီၤ တဟါညါအံၤဒုးဒီး အိၣ်ကဝဲဒၣ်တဘျုးထံၣ်စ့ၢ်ကီးလၢပက share န့ၢ်လိာ်သးနီၤ အဝဲဒၣ်ဒ်သိးယတဲန့ၣ်နီၤ ဒီပုၢ်ဝဲၢ်လၢမ့ၢ်တ subscribe ဘၣ်ကျါဒီး subscribe စၢၤလိာ်သးယံၤနီၤ comment မ့ၢ်အိၣ်တၢ်သံကွၢ်မ့ၢ်နီၤ ပကဟဲဖးသကိးလီၢ်ခံကတၢၢ်န့ၣ်လီၤနီၤ ပကလဲၤဝဲဒၣ်ဆူတၢ်ကစီၣ် လၢမုၢ်ကအိၣ်ယတဲတၢ်ခီၣ်ထံးခါန့ၣ်ဟီဒုး အကဲဝဲဒၣ်လၢ ဘၣ်သ့ၣ်သ့ၣ်ပှၤတနၢ်ဟူယၤဘၣ် ယကက့ၤကျီတဲာ်က့ၤလၢလီၢ်ခံမ့ၢ်နီၤ အဝဲဒၣ်တၢ်ကစီၣ်ဒုးဒီး ဘၣ်ဃးဝဲဒၣ်လၢ တဟါညါတၢ်ကစီၣ်န့ၣ်မ့ၢ် ကဘၣ်ဃးဝဲဒၣ်ဒီး Russia Ukraine တၢ်ကစီၣ် တၢ်ဒုးတၢ်ယၤတၢ်ပိာ်ထွဲတစဲးဖိ ဒီးအဝဲဒၣ် Gaza နီၤ အဝဲဒၣ် Hamas ဒီးအံၣ်စရ့လး ဒီးတၢ်ဟူးတၢ်ဂဲၤလၢ Middle East သ့ၣ်တဖၣ်န့ၣ်နီၤ အဝဲဒၣ် North Korea Kim Jong Un အတၢ်ဟူးတၢ်ဂဲၤတစဲးဖိနီၤ မ့ၢ်တဲဒီးတၢ်ဂ့ၢ်မိၢ်ပှၢ်ဘၣ်ထွဲဘၣ်ဃးလၢခိၣ်တီတအိၣ်ဝဲဒၣ်သၢထံၣ်တဟါညါအံၤ ဒီးပကတဲလိာ်သးလၢအလဲၤက့ၤန့ၣ်လီၤ. အဝဲတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဲကလံးဒီး အမဲရကၤနီၤ, အဲကလံးဒီးအမဲရကၤန့ၣ် အဝဲ ပကတဲလဲၣ်, စးထီၣ်ဆိလၢအံၣ်စရ့လးမ့ၢ်နီၤ, ပကတဲဆိအံၣ်စရ့လးတၢ်ဒုးတၢ်ဘၣ်ထွဲ, ခီဖျိသးလၢအံၣ်စရ့လးတၢ်ဒုးတၢ်ဘၣ်ထွဲအဖီခိၣ်န့ၣ် ပီၣ်လဲၣ်ဂီၤန့ၣ် အဝဲတၢ်သဘံၣ်သဘုၣ်တၢ်ဆူးတၢ်ဆဲး ဒီးအမဲရကၤန့ၣ် ဝၢ်လီၤဝဲဒၣ် ဖဲန့ၣ် အဲကလံးဝၢ်လီၤ ဖဲန့ၣ် Germany ဝၢ်လီၤ ဖဲန့ၣ် လၢပီၣ်လဲၣ်ဂီၤနီၤ လဲၤဆှၢလီၤဝဲဒၣ်ကဘီထံကဘီယူၤဒ်သိးကဒီသဒၢဝဲဒၣ် ထံဆၢကီၢ်ဆၢ, ထံဆၢကီၢ်ဆၢဖဲ တမ့ၢ်ထံဆၢကီၢ်ဆၢဘၣ်တၢ်န့ၣ် အကဲဝဲဒၣ်ပီၣ်လဲၣ်က့ၢ်ကျီၤပီၣ်လဲၣ်ဂီၤတခါန့ၣ်မ့ၢ်နီၤ, ဘၣ်မနုၤဃိလဲၣ် စးထီၣ်ဝဲဒၣ်ဖဲအံၣ်စရ့လးဒုးလိာ်အသးဒီး Hamas ဖဲ Gaza န့ၣ် ပှၤ Hamas ပှၤ Gaza ပူၤန့ၣ် ကဲထီၣ်ပှၤ Palestine ဒီးဒ်သိးပသ့ၣ်ညါလီၤ တၢ်လၢပှၤ Palestine န့ၣ် အအိၣ်ဝဲဒၣ်လၢ တၢ်လီၢ်ဒီဒူၣ်မ့ၢ်နီၤ, အဝဲသ့ၣ်တၢ်လီၢ်စၢၤန့ၣ် အဝဲခံန့ၣ် ကးပြါရၣ်ဟးအိၣ်ဝဲကီၢ်တဘ့ၣ်တဘ့ၣ်, အဃိန့ၣ် မ့ၢ်တဲလၢပှၤလၢအိၣ်ဝဲဒၣ် Lebanon ဒီး Palestine ပှၤအိၣ်လၢ အဝဲဒၣ်ကယဲၢ်မ့ၢ် Arab သ့ၣ်တဖၣ်န့ၣ် မ့ၢ်တဲန့ၣ် ပှၤတၢ်ဟဲလီၤစၢၤဝဲဒၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤ Palestine မ့ၢ်နီၤ, အဃိသတးန့ၣ် ခီဖျိတၢ်ဒုးကဲအဃိန့ၣ်ဒီး အဝဲဒၣ် ဒ်သိးပတဲန့ၣ် Yemen နီၤ, Yemen န့ၣ် အိၣ်ဝဲဒၣ်လၢပီၣ်လဲၣ်ဂီၤခံလီၤလၢခီပၤဒီး အဘၢၣ်စၢၤန့ၣ် အိၣ်ဝဲဒၣ်ဒီးကီၢ် ဖးဒိၣ်တဘ့ၣ်နီၤ, အဝဲကီၢ်မတၤတဘ့ၣ်န့ၣ် Saudi အိၣ်ဘၢၣ်စၢၤဖဲဖဲန့ၣ်ဒီး အဝဲ အအိၣ်ကၠီၤစူၤယံၤ ဘၣ်ဆၣ်သနာ်က့ဒီး အဝဲန့ၣ် ခးဃီၤကၠိဒၣ်လၢ အဝဲဒၣ်အံၣ်စရ့လးမ့ၢ်ဂ့ၤ ခးဃီၤဒၣ်လၢပီၣ်လဲၣ်ဂီၤမ့ၢ်ဂ့ၤ ခီဖျိသးလၢပီၣ်လဲၣ်ဂီၤန့ၣ် မ့ၢ်ဝဲဒၣ်ပီၣ်လဲၣ်ဂီၤတဘ့ၣ်လၢအရ့ဒိၣ်မးလၢအဝံစိာ်တီဆှၢ လီၤကၠံၤသ့ၣ်တဖၣ်န့ၣ်နီၤ အဝဲဒၣ် တီထီၣ်တီလီၤသိအတီစံးဝဲယဲနီၤ တရူးလဲၤဆူ Euro အဝဲဒၣ် Euro ဟဲဆူတရူး ဟဲဆူ Asia သ့ၣ်တဖၣ်န့ၣ်န့ၣ် ဟဲလၢလိာ်ဝဲဒၣ်ပီၣ်လဲၣ်ဂီၤကျဲတဘိန့ၣ်အဃိန့ၣ် ခီဖျိသးလၢ အဝဲဒၣ် Houthi နီၤ ပှၤဖီၣ်တၢ်စုကဝဲၤဖိသုးတဖုလၢအိၣ်ဝဲဒၣ်လၢ Yemen ဘၣ်ဆၣ်န့ၣ် တမ့ၢ်ဝဲဒၣ် Yemen ပဒိၣ်သုးဘၣ်နီၤ အကဲဝဲဒၣ်သုးတဖုလၢအဝဲ ထီၣ်သ့ဝဲဒၣ်အနါဖဲ အဝဲဒၣ် Yemen ကလံၤ ကလံၤစိးတခီဘၣ်နီၤ ပၢဝဲဒၣ်ဖဲဖဲန့ၣ် တဘျုးနံၣ်လံ ဒီးအဝဲသ့ၣ်န့ၣ် ဟံးစိဟံးကမီၤ အနီၢ်ကီၢ်န့ၣ် Yemen ပဒိၣ်တစဲးဘၣ်နီၤ ဒီးတၢ်ကဲထီၣ်သးန့ၣ် မ့ၢ်စ့ၢ်ကီးဝဲဒၣ်တၢ်ဟ့ၣ်ဂံၢ်ဘါတခါလၢ Yemen ပဒိၣ်နာ်က့န့ၣ် သ့ၣ်တဖၣ်န့ၣ် အဝဲဒၣ် ဃ့ဝဲဒၣ်တၢ်မၤစၢၤလၢ အဲကလံးမ့ၢ် အမဲရကၤမ့ၢ်ဂ့ၤ လၢမ့ၢ်ခးဟးဂီၤစၢၤဝဲဒၣ် Houthi အိၣ်ဝဲဒၣ်လၢ Yemen ကလံၤစိးတခီပၤလၢအဝဲ ခးတၢ်လၢပီၣ်လဲၣ်ပူၤခဲအံၤမ့ၢ်ဂ့ၤ လၢပီၣ်လဲၣ်ဂီၤမ့ၢ်ဂ့ၤဒီး လဲၤ ပကတဲလဲၣ် လဲၤဖီၣ်ဝဲဒၣ်ချံကဘီတီလံလိၤတၢ်သ့ၣ်တဖၣ်န့ၣ် ဒီယုၢ်ဒီပျဲၤလီၤနီၤ တစှၤန့ၢ်ဝဲဒၣ်12ဘျီဘၣ် စးထီၣ်လၢအဝဲတၢ်ဒုးစးထီၣ်န့ၣ်နီၤ ဘၣ်ဆၣ်န့ၣ် ဒ်သိးယတဲ ယ miss ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ဒီဒူၣ်ညါယတဲ ဘၣ်ဆၣ်န့ၣ် တၢ်လၢပဘၣ်သ့ၣ်ညါန့ၣ် အဝဲဒၣ် Houthi န့ၣ် ပှၤဖီၣ်တၢ်စုကဝဲၤဖိလၢ Houthi နီၤ လၢအအိၣ်ဝဲဒၣ်ဖဲ ပတဲလဲၣ် အအိၣ်ဝဲဒၣ်ဖဲ Yemen အပူၤန့ၣ်နီၤ ခးလီၤတၢ်ဆူပီၣ်လဲၣ်ဂီၤ ကယဲၢ်မ့ၢ်ချံတဘ့ၣ်လၢလၢ လၢထီၣ်လ့လိၤ မ့ၢ်ဘၣ်ထွဲဘၣ်ဃးဝဲဒၣ်ဒီးအမဲရကၤ မ့ၢ်ဘၣ်ထွဲဘၣ်ဃးဒီးအံၣ်စရ့လး အသိၣ်မှံၤသ့ၣ်တဖၣ်န့ၣ် အဝဲလဲၤဖီၣ်ဝဲလဲၤသ့ဝဲနီၤ လဲၤခးဝဲအဃိသတးန့ၣ်ဒီး 12ဘျီလံ တစှၤန့ၢ်ဝဲဒၣ်12ဘျီဘၣ် ဒီးအခီၣ်ထံးခါန့ၣ် အမဲရကၤန့ၣ် ပျဲန့ၢ်ဝဲကျဲနီၤ ဟ့ၣ်ပလီၢ်ပျဲန့ၢ်ဝဲကျဲ ဟ့ၣ်ပလီၢ်ပျဲန့ၢ်ဝဲကျဲ ဘၣ်ဆၣ်နာ်က့ဒီး လၢလီၢ်ခံလီၤဒီး အမဲရကၤနာ်က့န့ၣ် တူၢ်တသ့လၢၤဘၣ် ဒီးအမဲရကၤန့ၣ် အဝဲကဘီယူၤခးတၢ်စံၣ်တရၢန့ၣ်မ့ၢ်နီၤ အဝဲ အိၣ်ဝဲဒၣ်ဖဲ USS ဒ်သိးပတဲ အဝဲဒၣ်ကဘီဖးဒိၣ်လၢအိၣ်ဝဲဒၣ်ဖဲပီၣ်လဲၣ်ဂီၤန့ၣ်မ့ၢ်နီၤ ယူၤထီၣ်ဒီးလဲၤ attack ဝဲဒၣ် Yemen န့ၣ်နီၤ အိၣ်စ့ၢ်ကီးဝဲဒၣ်ဃိးဘျီ မ့ၢ်တဲဃိးဘျီလံ ဒီးတနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ဖဲတနံၤညါအံၤလၢ 24 သီအံၤန့ၣ် ပှဲၤထီၣ်ဝဲဒၣ်ဃိးဘျီတဘျီ ဒီးတကတီၢ်ဃီပၣ်ဃုာ်ဝဲဒၣ်ဒီးအဲကလံးကဘီယူၤ, မ့မ့ၢ်လၢအဲကလံးကဘီယူၤအီၤန့ၣ်န့ၣ် အိၣ်တၢ်လီၢ်ဟးထီၣ်ဖဲလဲၣ်တသ့ၣ်ညါဘၣ်. အဲကလံးကဘီယူၤစ့ၢ်ကီးဝဲဒၣ်လွံၢ်ဘ့ၣ်နီၤ, တကတီၢ်ဃီလဲၤ attack လဲၤခးဝဲဒၣ်အဝဲ Houthi ပှၤဖီၣ်တၢ်စုကဝဲၤဖိလၢ Yemen လၢဒ်သိးပတဲန့ၣ်မ့ၢ်နီၤ ခးလီၤတၢ်စုပှၢ်လၢဂီၤခဲကဲ လဲၤသ့ဝဲဒၣ်ပှၤချံဘီခဲကဲ မ့ၢ်ဂ့ၤသ့ၣ်တဖၣ်န့ၣ်လီၤ. အဃိန့ၣ် ခီဖျိသးလၢ စံးဘှါယဲအကျဲ တၢ်ဝံစိာ်တီစိအကျဲပှၢ်လၢဂီၤန့ၣ် အဆင်တပြေဘၣ် စးထီၣ်လၢ တၢ်ဒုးကဲထီၣ်သးလၢ Gaza အပူၤဒီးအဝဲဒၣ်အံၣ်စရ့လးဒီး Hamas အဃိသတးန့ၣ်နီၤ ချံကဘီလၢတီတၢ်သ့ၣ်တဖၣ်န့ၣ်နီၤ အဝဲဒၣ်ဘၣ် cancel ကွံာ်အသး, ဒီးပသ့ၣ်ညါလံ တၢ်လၢနမၤစံးဘှါယဲအကျဲမ့ၢ်အိၣ်ဒီးမ့ၢ်ပံးသးလီၤ နတၢ်ကီတၢ်ခဲအိၣ်ထီၣ်ဝဲဒၣ်လၢ မ့ၢ်တၢ်ပှ့ၤကထီၣ်နီၤ သိလၢအတီလ့ၣ်လိၤဝဲဒၣ်တၢ်ဟဲဝဲဒၣ်ဆူလၢ Europe ဟဲဃီၤဝဲဒၣ်ဆူပီၣ်လဲၣ်ဂီၤ လဲၤဝဲဒၣ်ဆူကယဲၢ်မ့ၢ်ကီၢ်အ့ရှါသ့ၣ်တဖၣ်န့ၣ် သိချံတဘ့ၣ်တဘ့ၣ်န့ၣ် အပှ့ၤထီၣ်ဝဲဒၣ် 3 မျးကယၤဆူ 5 မျးကယၤညါမ့ၢ်နီၤ. လၢတၢ်ဂ့ၢ်ဆိန့ၣ်ဒီး အဝဲဒၣ် တၢ်ဂ့ၢ်န့ၣ်အဃိန့ၣ်ဒီး ထံကီၢ်လၢဒိၣ်စိဒိၣ်ကမီၤသး အမဲရကၤမ့ၢ်အဲကလံးမ့ၢ်ဂ့ၤနီၤ ကဘၣ်မၤဝဲဂ့ၤတၢၢ်နီၤ လၢတၢ်ဘၣ်ဒိဘၣ်ထံးသ့ၣ်တဖၣ်ဖီခိၣ်နီၤ မၤဝဲဒၣ်လံ ဒီးဒ်သိးပတဲန့ၣ် လဲၤဝဲနုာ်ခးတၢ်ဆူကီၢ်ယဲၢ်မ့ၢ်ကလံၤစိးလၢအဝဲဒၣ် Houthi ဖီၣ်တၢ်စုကဝဲၤသ့ၣ်တဖၣ်န့ၣ် ပှဲၤထီၣ်ဝဲဒၣ်ဃိးဘျီလံနီၤ ပှဲၤထီၣ်ဝဲဒၣ်ဃိးဘျီလံန့ၣ်လီၤ. ဒီးတနံၤညါအံၤစ့ၢ်ကီးဒ်သိးပတဲန့ၣ်နီၤ အဲကလံးကဘီယူၤလွံၢ်ဘ့ၣ် ဒီးအမဲရကၤကဘီယူၤန့ၣ် တဘျုးဘ့ၣ်စ့ၢ်ကီး အမဲရကၤကဘီယူၤန့ၣ် ဟးထီၣ်ဝဲဒၣ်လၢ အကဘီထံဖးဒိၣ် USS ခါန့ၣ် ဒီးလဲၤ attack ဝဲဒၣ် ဒီးမၤဟးဂီၤဝဲဒၣ် ပကတဲလဲၣ် သၢပူဒီးခံပူနီၤ မ့ၢ်ဘၣ် မၤဟးဂီၤစ့ၢ်ကီးဝဲဒၣ်တဘျုးပူညါနီၤ သၢပူညါမ့ၢ်တဲန့ၣ်မ့ၢ်နီၤ လၢအဝဲဒၣ် Yemen ပှၤအကီၢ်ကလံၤစိး Houthi ပှၤဖီၣ်တၢ်စုကဝဲၤဖိသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီးစုကဝဲၤသ့ၣ်တဖၣ်ဟးဂီၤနီၤ ဒီးပကတဲလဲၣ် radar တၢၣ်ဧါ ဘၣ်ဒီးပာ်ဃာ်စုကဝဲၤလၢဟီၣ်ခိၣ်လာ်သ့ၣ် ဟးဂီၤဝဲဒၣ်ဒီဒူၣ်ညါန့ၣ်လီၤ. တနံၤညါအံၤလၢ ပတဲတမံၤလၢအကတၢၢ်တဘျီဃိးဘျီတဘျီလၢ အဲကလံးဒီးအမဲရကၤ လဲၤဝဲနုာ် attack ဝဲဒၣ် Yemen န့ၣ်လီၤ. ဒီးဒ်သိးပတဲန့ၣ် Yemen ကီၢ်ပှၤဖီၣ်တၢ်စုကဝဲၤဖိသုးလၢပကိးဝဲဒၣ် Houthi လၢအအိၣ်ဝဲဒၣ်ဒီး ပြဿနာ ဖဲလၢပီၣ်လဲၣ်ဂီၤသ့ၣ်တဖၣ်န့ၣ်မ့ၢ်နီၤ လၢခီဖျိသးလၢ အံၣ်စရ့လးတၢ်ဒုးအဃိန့ၣ် အဝဲသ့ၣ်နာ်က့ဒီးပှၤ Palestine လီၤ မ့ၢ်ဒီးပှၤအါရၣ်ဖိသ့ၣ်တဖၣ်န့ၣ်မ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Yemen အကီၢ်ခိၣ်မ့ၢ်နီၤ လၢပဒိၣ်တခီပၤန့ၣ် ဃ့ဝဲဒၣ်တၢ်မၤစၢၤလၢအမဲရကၤမ့ၢ်ဂ့ၤ အဲကလံးမ့ၢ်ဂ့ၤနီၤ မၤစၢၤတဘီ ဂုာ်ကျဲးစၢးမၤဟးဂီၤစၢၤဝဲဒၣ် Houthi တရၢအံၤနီၤ အိၣ်ဝဲဒၣ်ဖဲ Yemen ကီၢ်ကလံၤစိးန့ၣ် ပကတဲလဲၣ် မၤအဂ့ၤကတၢၢ်မၤဖဲအသ့လၢ ဂုာ်ကျဲးစၢး destroy မ့ၢ်နီၤ မၤဟးဂီၤဝဲဒၣ်ပှၤဒူၣ်န့ၣ် အတၢ်စုတၢ်ဝဲၤ အသုးမုၢ်သံၣ်ဘိသ့ၣ်တဖၣ်န့ၣ် ခဲလၢာ်ခဲဆ့မ့ၢ် အဝဲတၢ်ရှုံးဘၣ်က့နီၤ တမ့ၢ်ပှၤတဖုဃီဘၣ် အိၣ်န့ၣ်ကီၢ်တဘ့ၣ်ဃီနာ်က့န့ၣ်မ့ၢ်နီၤ. အဃိသတးဒီး မၤဝဲဂ့ၤကတၢၢ်ဒီးအမဲရကၤတဲဝဲဒၣ်လၢ တၢ်ဝဲနုာ်လီၤခးဝဲဒၣ် Houthi လၢ Yemen အကီၢ်ပူၤန့ၣ် အဝဲတမ့ၢ်လၢသးအဲၣ်ဒိးမၤတၢ်ဒုးဒီး Yemen ဘၣ်, တမ့ၢ်လၢသးအဲၣ်ဒိးလဲၤခးဝဲဒၣ် Yemen ဘၣ်, မၤဝဲဒၣ်ဒ်သိးလၢကဒီသဒၢဝဲဒၣ်အဂ့ၤကတၢၢ်န့ၣ်လီၤ. ကဒီသဒၢဝဲဒၣ်ပီၣ်လဲၣ်ဂီၤမ့ၢ်ဂ့ၤ, တၢ်ကဟဲဘၣ်တိၢ်ဘၣ်ထံးဝဲဒၣ် တၢ်လီၢ်လၢ Middle East သ့ၣ်တဖၣ်န့ၣ် ဆူမဲာ်ညါလၢပှၤအၢပှၤသီတဖုမ့ၢ်ဂ့ၤမ့ၢ်နီၤ. ဒီးဒ်န့ၣ်အသိးလီၤလၢအဲကလံးတခီပၤနာ်က့ တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်တဲဝဲဒၣ်လၢ အဝဲသ့ၣ်မၤဝဲဒၣ်ဒ်န့ၣ် ကြၢးမၤနီၤ, ကြၢးမၤဒီး Houthi တဖုအံၤန့ၣ် မ့ၢ်တကတၢၢ်တကတးဘၣ်န့ၣ်နီၤ ကဆဲးမၤဒံးဝဲဒၣ်န့ၣ်လီၤ. ဒီးတဲနီၢ်ကီၢ်မၤနီၢ်ကီၢ်လီၤ. အဲကလံးစ့ၢ်ကီးတဲဝဲဒၣ်န့ၣ်လီၤ. ဒ်သိးပတဲန့ၣ်နီၤ ဃိးဘျီလံပှၤ attack အီၤန့ၣ် ဒီးပက့ၤကနၣ်က့ၤဒီးလၢအဝဲ ပက့ၤကနၣ်က့ၤဒီးလၢ ယတဲတၢ်လဲၤလိ ယတ share ဘၣ်တၢ်ဂီၤဒီး sorry လီၤ ယကက့ၤ share ခဲ ဒ်သိးယတဲန့ၣ်နီၤ အဝဲတတဲဘၣ်တၢ်ကစီၣ်ဘၣ်ယံာ်လံဘျီ အကလဲၣ် အိၣ်ဂ့ၤဖဲလဲၣ်တၢ် တတဲဘၣ်တၢ်ကစီၣ်ဘၣ်ယံာ်လံဘျီ ဟဲက့ၤတဲက့ၤတၢ်ကစီၣ်တမျိုးတပၤဒီး အဝဲယီၢ်တံၢ်ယီၢ်တီၢ်က့ၤ ဒီးတၢ်ဂီၤဟးဖျါကလဲၣ် ယတယာ်ဘၣ်လဲၣ် အဖျါအံၤ ဒီးတၢ်တခါတမျိုးကလဲၣ် ယမၤတဘၣ်လဲၣ်လဲၣ် မ့မ့ၢ်ကဲ အမ့ၢ်နီၤ အဝဲန့ၣ်တခါနီၤ ဒီးပက့ၤကနၣ်က့ၤဝဲဒၣ်လၢ Yemen လၢ Houthi တခီပၤတဲဝဲဒၣ်ကလဲၣ်နီၤ တဲဝဲဒၣ်ဒ်အံၤ တဲဝဲဒၣ် သးတပျံၤအမဲရကၤဘၣ်နီၤ နမ့ၢ်ထိၣ်သတြီၤဝဲဒၣ် Houthi ဒီးအမဲရကၤဒီးအဲကလံးန့ၣ် အတဘၣ်ဃူဘၣ်ဃးဘၣ်နီၤ အဝဲတဘၣ်ဃူဘၣ်ဃးနီတစဲးဘၣ် ဘၣ်ဆၣ်နာ်က့ အဝဲသ့ၣ်တဲဝဲဒၣ်လၢ အဝဲသ့ၣ်တဲဝဲဒၣ်လၢတပျံၤတၢ်ဘၣ် Houthi န့ၣ်မ့ၢ်နီၤ တဲဝဲဒၣ်လၢတပျံၤတၢ်ဘၣ် သးကဆဲးမၤဒံး သးကဆဲးခးဒံး ခီဖျိသးလၢ အဝဲသ့ၣ်န့ၣ် တဲဝဲဒၣ်အိၣ်ဃူဝဲဒၣ်ဒီးအိၣ်ဝဲဒၣ်လၢ Palestine တခီပၤ ဒီးထံၣ်ဘၣ်ဝဲဒၣ် Gaza ပူၤ ပ Palestine ထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်အဃိန့ၣ်လီၤ. အဃိန့ၣ် သးကဆဲးမၤဒံးလီၤ. လၢန့ၣ်တဒူၣ်အီၤဒီး ဟ့ၣ်ပလီၢ်လံ ဟ့ၣ်ပလီၢ်ပလီၢ်ဒီးတန့ၢ်ဘၣ်ခးဃီလံနီၤ ယဲၢ်ဘျီလံနီၤ ဘၣ်ဒီးတဲဝဲဒၣ်လၢမ့ၢ်တပတုာ်န့ၣ် ကဆဲးမၤဒံးဝဲဒံး ဒီးလၢအဝဲဒၣ် Houthi တခီပၤန့ၣ် တပျံၤဘၣ်တဲဝဲဒၣ်နီၤ ကဆဲးမၤစ့ၢ်ကီးဝဲဒၣ်လီၤ ကဆဲးမၤဝဲဒၣ် ဒ်န့ၣ်အသိးလီၤမး ဘၣ်မနုၤဃိလဲၣ် သးကညီၤဒီးအိၣ်ဃူဝဲဒၣ်လၢ Palestine တၢ်တူၢ်ဘၣ်ခီၣ်ဘၣ်လၢ Gaza ပူၤတခီပၤန့ၣ်လီၤ. အဝဲန့ၣ် ပကကွၢ်နီၤ ဘၣ်မနုၤဃိလဲၣ် အဝဲ ပှၤအါဂၤနီၤ ထံကီၢ်အဘ့ၣ် ဟီၣ်ခိၣ်ဒီတဖျၢၣ် ဘၣ်ယိၣ်ဝဲဒၣ်လၢ တၢ်ဒုးန့ၣ် ကကဲတၢ်ဒုးဖးဒိၣ်ဒီး ကလဲၤထီၣ်အမဲရကၤစ့ၢ်ကီးဘၣ်ယိၣ်ဒ်န့ၣ် ဒီးဘၣ်ယိၣ်နာ်က့တသ့ဘၣ် တၢ်တခါအဝဲလဲၤထီၣ်လီၤ ဒ်သိးပတဲန့ၣ် Iran ခးကၠိ Pakistan နီၤ ခးကၠိလိာ်သး Pakistan ခးကၠိ Yemen နီၤ ခးကၠိလိာ်သးဖဲ Middle East တခီပၤန့ၣ် ဝးဝးဝ့ၢ်နီၤ ဒီးနမ့ၢ်က့ၤကွၢ်က့ၤအဝဲဟီၣ်ခိၣ်တဖျၢၣ်အံၤလၢပအိၣ်န့ၣ် ခဲခဲန့ၣ် အဝဲဒၣ်ကီၢ်မိၢ်ပှၢ်လၢတၢ်ဒုးတစိးဘၣ်န့ၣ် Africa တဘ့ၣ်လီၤနီၤ နလဲၤကွၢ်လၢတရူးဒီးစိးနီၤ နက့ၤကွၢ်ဝဲဒၣ်လၢအမဲရကၤစိး နကွၢ် Euro စိးနီၤ Middle East ဒီးစိး စိးလဲၤလဲၤလီၤနီၤ အဃိသတးန့ၣ်ဒီး မ့ၢ်တဲအီၤဒုဒီး Africa ဖဲ Middle East အကပိာ်ကပၤဒီး Africa တဘ့ၣ်န့ၣ်လီၤ မၤသးတၢ်ဒုးတၢ်ယၤတအိၣ်ဘၣ် နာ်က့အိၣ်ဝဲဒၣ်လၢအကစၢ်ထံဖိကီၢ်ဖိ တစဲးတမှဲးဖိမးနီၤ လၢကဒုးကၠိလိာ်သးကီၢ်တဘ့ၣ်တဘ့ၣ်ဒီးတဘ့ၣ် အဝဲ ပြဿနာ အိၣ်ဒီးနက့ၤကွၢ်အိၣ်ဝဲဒၣ်ဖဲ Africa တဘ့ၣ်လီၤမးနီၤ အဝဲတၢ်ဂီၤတခါလီၤ ဒ်သိးပတဲန့ၣ် အဝဲမၤဝဲဒၣ် animation နီၤ ဘၣ်ဃးဒီးအဝဲ အမဲရကၤဒီး Italy ခးဃီၤဝဲဒၣ် Yemen ကီၢ်ကလံၤစိးလၢဘၣ်တၢ် control လၢ Houthi စုကဝဲၤ ပှၤဖိတစုဝဲၤသ့ၣ်တဖၣ်န့ၣ် ဃိးဘျီလံန့ၣ်လီၤ. သံဘၣ်ဒိဆါဒုကအိၣ်မးနီၤ နာ်က့တပာ်ဖျါဘၣ်. ဒီးတၢ်ဒုးလၢအံၣ်စရ့လးဒီး Gaza ခဲခဲန့ၣ် ပကတဲလဲၣ် Gaza အပူၤနီၤ ပှၤ Palestine ဖိ သုးမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ဖိသၣ်မ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ ယဲၢ်မ့ၢ်မးနီၤ သ့ၣ်တဖၣ်န့ၣ် သံအိၣ်ဝဲဒၣ်ထီၣ်ဘးဝဲဒၣ် တစှၤန့ၢ်ဒံးဝဲဒၣ်250000 ဘၣ်န့ၣ်လီၤ. တၢ်ဒုးခံလါနီၤ တစှၤန့ၢ်ဒံးဝဲဒၣ်250000 ဘၣ်န့ၣ်လီၤ. ဒီးပှၤဘၣ်ဒိန့ၢ်ဝဲဒၣ်6000 ဘျဲၣ်စ့ၢ်ကီး အဝဲန့ၣ်ဖးအါဖိညါနီၤ တၢ်ဆူၣ်မဲာ်ကဲၤမဲာ် တၢ်သံ တၢ်ဂၤသူၣ်ဂၤစှီၤဆူၣ်မဲာ်ကဲၤမဲာ်န့ၣ်လီၤ. ဒ်သိးပတဲန့ၣ်မ့ၢ်အံၣ်စရ့လးဒီး 1000 ဘျဲၣ်နီၤ သံ ဒီးအဘၣ်ဒိစ့ၢ်ကီးအိၣ်ဝဲဒၣ်5000 ဘျဲၣ် ဖဲလၢတတၢတနံၤလၢတၢ်ဝဲနုာ်ခးအီၤဖဲန့ၣ်လီၤ. လၢလီၢ်ခံန့ၣ် တထဲန့ၣ်ညါလၢၤဘၣ်. အဝဲန့ၣ်တၢ်မၤအသးနီၤ လၢအဝဲဒၣ်တၢ် update သးတစဲးတမှဲး ဒီးတၢ်ဒုးတၢ်ယၤလၢ Gaza အပူၤန့ၣ် ထဲညါဟူနီၤ အံၣ်စရ့လးကီၢ်ခိၣ်တဲဝဲဒၣ်လၢ ကဆဲးဒုးတၢ်လီၤ. ဘၣ်မနုၤအဃိလဲၣ် အမဲရကၤန့ၣ် ဂုာ်ကျဲးစၢး ခဲခဲန့ၣ် နမ့ၢ်က့ၤကွၢ်န့ၣ်နီၤ ထံကီၢ်လၢအဒိၣ်ကတၢၢ်အမဲရကၤမး အဝဲ control တန့ၢ်လၢၤဘၣ်. ပကတဲလဲၣ် တၢ်ကတၢထီၣ်တၢ်ဒုးတၢ်ယၤ တၢ်ကိၢ်တၢ်ဂီၤသ့ၣ်တဖၣ်အံၤ လၢဟီၣ်ခိၣ်ချၢမၤသးမုၢ်မဆါတနံၤညါအံၤန့ၣ်နီၤ ပှၤဒိၣ်ကတၢၢ်လၢအမဲရကၤမးန့ၣ် အဝဲဘှါရှဲတသ့ဘၣ်. ဘၣ်မနုၤအဃိလဲၣ် နၤအိၣ်လၢတဖု ယၤအိၣ်လၢတဖု နၤအိၣ်ဃူလၢတဒူၣ် ယၤအိၣ်ဃူလၢတဒူၣ်မးနီၤ. ဒီးဖဲဖဲန့ၣ်ဒီး ဘၣ်ဃးလၢအဝဲအံၣ်စရ့လးအကီၢ်ပူၤ two state solution တခါန့ၣ် ပကတဲလိာ်သးတစဲးဖိဒီး တၢ်လၢ two state solution န့ၣ် အကဲတၢ်လီၢ်ခံက့ မ့ၢ်တဲန့ၣ် တၢ်လီၢ်ခံတီၤ တၢ်လီၢ်ခံကဝီၤ လၢတၢ်နီၤန့ၢ်အီၤလၢကီၢ်တဘ့ၣ်ဃီအပူၤ ဒ်သိးလၢကအိၣ်ဃူအိၣ်ဖိးနီၤ ပကတဲလၢ Gaza အပူၤဒီး Palestine ကအိၣ်ဒၣ်ဝဲဒ်ကျိာ်မ့ၢ်ဧါ လၢအံၣ်စရ့လးတခီပၤ လၢ Jerusalem တခီပၤ မနုၤမတၤလဲၣ် ဒ်သိးတၢ်ပာ်လီၤဃာ်န့ၣ်အသိးန့ၣ်မ့ၢ်နီၤ အဝဲကအိၣ်က့ၤဒၣ်ဝဲဒ်န့ၣ်အဃိန့ၣ် အမဲရကၤဂုာ်ကျဲးစၢးတဲလဲၣ်လီၤ တဲတဲတဲလီၤဖဲန့ၣ် အဝဲဒၣ်အံၣ်စရ့လးကီၢ်ခိၣ် Netanyahu တဲဝဲဒၣ်လၢ န two state solution ခါန့ၣ်ဒီး သးတြီဒ်သးတတြီဘၣ်မ့ၢ်နီၤ သးတတြီဘၣ် ဘၣ်ဆၣ်သနာ်က့ဒီး တဲဝဲဒၣ် အတစံးဝဲဒၣ်လၢသးဂီၢ်ဘၣ်မ့ၢ်နီၤ အတစံးဝဲဒၣ်လၢပှၤအံၣ်စရ့လးဖိ ပှၤအံၣ်စရ့လးဖိအဂီၢ်ဘၣ် အတစံးဘၣ်န့ၣ် လီၤတံၢ်လံတၢ် two state solution န့ၣ် အိၣ်ဖးယံာ်လံမ့ၢ်နီၤ လၢအဝဲဒၣ် UN လဲၤပာ်လီၤန့ၣ် အဝဲသ့ၣ်အပူၤကွံာ်အနံၣ်ပှဲၤဆံလဲၣ် 40 ဘျဲၣ်ဧါ ယတနီၣ်ဘၣ်လၢၤဘၣ်. တၢ်ယတဲကွ့ၢ်ကွ့ၢ်ယသးပ့ၤနီၣ် ယဟးဟဲက့ၤလီၤ ယတိၢ်န့ၢ်မုၢ်နံၤမုၢ်သီတပီၢ်ဘၣ်လၢၤဘၣ်. ဒီး အ့ၣ်လိာ်သးဒီယုၢ် ခးလိာ်သးဒီယုၢ်လီၤန့ၣ် ဒီးတဝီညါ ပတဲမးလၢအဒိၣ်ကတၢၢ်ဖးဒိၣ်ညါ ဒီးတမ့ၢ်တၢ်ဒုးဖိကဲဘၣ် ခးတပျုာ်ဒၣ်ကိးမုၢ်နံၤသံကိးမုၢ်နံၤနီၤ လီၤပှီၤလၢ Gaza တဘ့ၣ်န့ၣ်အပူၤန့ၣ် အဃိသတးန့ၣ်ဒီး Netanyahu နီၤ အမဲရကၤ sorry အံၣ်စရ့လးကီၢ်ခိၣ်တဲဝဲဒၣ်လၢန two state solution န့ၣ် ယတတြီဘၣ် ဒီး ယတတြီဘၣ်ဒီး ယကတူၢ်လိာ်အဂီၢ်နာ်က့န့ၣ် တမ့ၢ်တၢ် safe ဝဲဒၣ်လၢယ အံၣ်စရ့လးဖိအဂီၢ်စ့ၢ်ကီးဘၣ်န့ၣ်လီၤ. အဃိသတးန့ၣ်ဒီး အဝဲကဲထီၣ်ကဲထီၣ်တသ့ၣ်ညါဘၣ်နီၤ အမဲရကၤတဆီၣ်သနံးဝဲဒၣ်အံၣ်စရ့လးလဲၤလိလီၤ. ဒ်သိးပတဲန့ၣ်နီၤ Palestine ကြၢးအိၣ်ဝဲဒၣ်ဒီးအလီၢ်အကျဲ မနုၤမတၤမ့ၢ်ဧါ အဃိနီၤ leave them alone in Gaza နီၤ ပာ်ဖဲဖဲန့ၣ် ဘၣ်ဆၣ်သနာ်က့ဒီး တဲဝဲလဲၤလိနီၤ တကဲထီၣ်လိၣ်ထီၣ်ဘၣ် ဒီးအန့ၣ်န့ၣ် Netanyahu န့ၣ် အံၣ်စရ့လးကီၢ်ခိၣ်န့ၣ် တဲဝဲတထံၣ်လီၢ်လီၢ်လၢ သးဝဲဒၣ်ဒုး တၢ်ကဆဲးဒုးတဒါနီၤ တၢ်ဒုးဒုးကမၤဒဲးအသး တုၤဝဲဒၣ်လၢအံၣ်စရ့လးကမၤနၢၤဝဲဒၣ်တၢ်မၤနၢၤတစုန့ၣ်လီၤ. အံၣ်စရ့လးအတၢ်မၤနၢၤအီၤဒီးတၢ်ပညိၣ်န့ၣ် ပတသ့ၣ်ညါခဲလၢာ်ဘၣ် ဒ်သိးလၢတၢ်ကစီၣ်ပာ်ဖျါန့ၣ် ပသ့ၣ်ညါလီၤလၢ အဝဲဒၣ်တၢ်ကစီၣ်တဲဘၣ်ပှၤလီၤလၢ ကဝီၤနုာ်လၢ Gaza ပူၤ ကမၤ Hamas ဝဲဒၣ် အဝဲဒၣ် Hamas သ့ၣ်တဖၣ်န့ၣ် အဂံၢ်တဘိတအိၣ်လၢၤဘၣ် ဒီးကဝီၤနုာ် control ဝဲဒၣ် Gaza န့ၣ်လီၤ. အဝဲန့ၣ်ဒုး အဝဲတလိၤလိာ်သးဒီး two state solution နီတစဲးဘၣ်. အဝဲန့ၣ် Palestine ဖိန့ၣ် ဟးအိၣ်တၢ်လီၢ်တဘၣ်လၢၤဘၣ် ဒီးအကအိၣ်ဝဲဒၣ်လၢအံၣ်စရ့လးတၢ်ပၢဖီလာ်အိၣ်တကဲကဲဘၣ် အကလဲၤအိၣ်ဝဲလၢကီၢ်ဂၤဒီး ပှၤတဟံးအီၤနီတဂၤဘၣ်. ခဲခဲန့ၣ် အဝဲသ့ၣ် immigration လၢကစံၣ်အိၣ်ကီၢ်ဂၤန့ၣ် ပှၤပီၣ်တူၢ်လိာ်အါအါလၢၤဘၣ်နီၤ. ဒီးဒ်သိးပတဲန့ၣ် Qatar, Egypt န့ၣ် ဂုာ်ကျဲးစၢးတဲလဲၤလိနီၤ ဘၣ်ဃးလၢတၢ်ထုးထီၣ်က့ၤဝဲဒၣ်ပှၤလၢသံ ပှၤသံဝဲလၢ sorry ပှၤလၢတၢ်ဖီၣ်နီၣ်အိၣ်တီၢ်သ့ၣ်တဖၣ်န့ၣ်န့ၣ်က့ဒီး သံတဘျုးဂၤလံနီၤ တနီၤနီၤန့ၣ် တၢ်လဲၤထံၣ်ဂဲၤကၠိၣ်လၢသံလံနီၤ အဝဲတပာ်ဖျါဘၣ်အဃိန့ၣ်နီၤ အိၣ်ဒံးတကယၤဘျဲၣ်ညါဒံး ဒီးအံၣ်စရ့လးတဲဝဲဒၣ်သးဂုာ်ကျဲးစၢးအဂ့ၤကတၢၢ်လၢသးကထုးထီၣ်က့ၤဝဲဒၣ် အဝဲပှၤအံၣ်စရ့လးဖိလၢအိၣ်ကလီၤကတးထီလၢတၢ်ဖီၣ်နီၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီပုၢ်ဝဲၢ်ပကနၣ်လဲၤနၢ်က့ၤခဲခဲဒံး အတဝံၤညီညီဒံးဘၣ် တဝံၤညီဒံးဘၣ်ဒီး ဆဲးဒုးတၢ်ဒီးဒုးတၢ်ဆူၣ်မး Netanyahu အံၣ်စရ့လးကီၢ်ခိၣ်ဒၣ်လဲာ် ပကဆဲးဒုးတၢ်တုၤဝဲဒၣ်လၢတၢ်မၤနၢၤတစုန့ၣ်လီၤ. အဃိန့ၣ် တၢ်ဒုးတဝံၤဒံးဘၣ်န့ၣ် ပတသ့ၣ်ညါဒံးဘၣ်နီၤ နာ်က့ဒီး ဆဲးဒုးအသးလၢ Hamas နာ်က့ဒီး အိၣ်လၢတၢ်ပူၤတၢ်တဲာ် အိၣ်လၢတၢ်စူၤတၢ်တဲာ်န့ၣ် တပျုာ်ဝဲဒၣ်န့ၣ် ထီၣ်ဘးခံလါလံနီၤ တလီၤမၢ်ဒံးက့ဘၣ် တသံဒံးက့ဘၣ်နီၤ အဃိသတးန့ၣ်ဒီး ပကကွၢ်ထီၣ်နီၤ အဝဲန့ၣ်ဘၣ်ဃးလၢတၢ်ဒုးတၢ်ယၤလၢ အံၣ်စရ့လးကီၢ်ပူၤ ဒီးတၢ်ပိာ်ထွဲဘၣ်ဃးလၢပီၣ်လဲၣ်ဂီၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အန့ၣ်တခါ ဝဲန့ၣ်န့ၣ် ပကက့ၤတဲနီၢ်သးတစဲးဖိ က့ၤထီၣ်က့ၤဃီၤဒီးဝဲဒၣ်ဆူ Ukraine ဒီး Russia တၢ်ဒုးတစဲးဖိနီၤ အဝဲ တၢ်ဒုးနာ်က့န့ၣ် ခံနံၣ်လံနီၤ လၢ Russia ဒီး Ukraine န့ၣ် တနၢၤဘၣ် တဆူဘၣ်နီၤ ကဲဒ်သိး ပှၤပျးစးဟီၣ် အမ့ၢ်ပှၤမၤ ပှၤမၤ drama နၢ်တပၢၢ်လၢၤဘၣ် ဒီးဒုးယံာ်ယံာ်ယံာ်လီၤဒီး Zelensky န့ၣ် အမ့ၢ်ဝဲဒၣ် Ukraine ကီၢ်ခိၣ်နာ်က့န့ၣ် ဘၣ်ဂုာ်ကျဲးစၢးဂ့ၤကလံၣ်ဒ်သိးလၢတၢ်မၤစၢၤန့ၣ် ကအိၣ်ဒံးဝဲဒၣ်ထီဘိနီၤ စံၣ်လၢကီၢ်ဘ့ၣ်ဘ့ၣ် စံၣ်လၢကီၢ်ဘ့ၣ်ဘ့ၣ် ဃ့တၢ်မၤစၢၤဒီး ဟဲဒံးဝဲဒၣ် မ့ၢ်တဲလၢအမဲရကၤတၢ်မၤစၢၤဒုး အိၣ်ဒံးအိၣ်ဒံးနာ်က့အလီၤစှၤ မ့ၢ်နီၤ အလီၤစှၤမ့ၢ်ထိၣ်သတြီၤလၢမဲာ်ညါ ခီဖျိသးလၢ အဝဲဒၣ် Republican အီၤဒီး အိၣ်ဝဲဒၣ်လၢဘျီၣ်ဒိၣ်လးအဖီခိၣ်န့ၣ်မ့ၢ်နီၤ ဘျီၣ်ဒိၣ်လးအဃိသတးန့ၣ်မ့ၢ်နီၤ အဃိသတးန့ၣ်ဒီး တနံၤအံၤနီၤ ဒ်သိးပတဲန့ၣ် အဝဲတၢ်ဂၢၢ်ထီၣ် snow လီၤတၢ်ခုၣ် ဒီးအဝဲဒၣ်မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤဝဲဒၣ်လၢ Russia သ့ၣ်တဖၣ်န့ၣ်အဂီၢ်လၢခးသပျုးဝဲဒၣ် Ukraine န့ၣ် အစၢ်ဖဲတၢ်ဂၢၢ်ခါန့ၣ်မ့ၢ်နီၤ ဒ်သိးပတဲန့ၣ် တၢ်အကဘီယူၤလၢအဂ့ၤတအိၣ် အကျိဖးဒိၣ်လၢကဂ့ၤဒီး Russia တအိၣ်ဒိၣ်အိၣ်မ့ၢ်နီၤ နာ်က့ဒီးသူဝဲဒၣ်လီၢ်လီၢ် အါတက့ၢ် Ukraine န့ၣ် သူဝဲဒၣ် drone ဒီး အပူၤကွံာ်ပှဲၤနွံလဲၣ်လၢယက့ၤအိၣ်ယိၤကီၢ်ခါန့ၣ် တၢ်ကစီၣ်ပာ်ဖျါဝဲဒၣ် Ukraine သူဝဲဒၣ် drone ဒီး မၤဟးဂီၤဝဲဒၣ် Russia အသုးကဘီထံဖးဒိၣ်န့ၣ် နံၣ်စ့ၢ်ကီးအိၣ်ဝဲဒၣ်မ့ၢ်နီၤ အဃိန့ၣ် မၤဝဲဒၣ်တနံၤ သနၤမၤဟးဂီၤ ယၤမၤဟးဂီၤ ဒီးအဝဲနၢၤတနၢၤနီၢ်ဖုဖုနီၤ ဆူတဆူနီၢ်ဖုဖု မၤဝဲဒၣ်ကဲန့ၣ် ဖီခိၣ်န့ၣ်ဒီးတနံၤညါအံၤန့ၣ် အဝဲဒၣ် Russia ကဘီယူၤတဘ့ၣ် ခံဘ့ၣ် တမ့ၢ်တဘ့ၣ်ဘၣ် ကဘီယူၤခါန့ၣ် အကိးဝဲဒၣ်အမံၤဒ်လဲၣ် အမံၤ ကဘီယူၤလၢအတီဝဲဒၣ် ကဘီယူၤလၢ တမ့ၢ်ကဘီယူၤလၢအဝဲဒၣ် ပတဲလဲၣ် private jet တမ့ၢ်ဘၣ် တမ့ၢ်ကဘီယူၤလၢတီဝဲဒၣ် passenger တမ့ၢ်ဘၣ် အကဲဝဲဒၣ်ကဘီယူၤသုးတခါလၢ တၢ်သူအီၤလီၤဆီဆီလၢတၢ်တီသုး တၢ်တီစုကဝဲၤ လၢသုးအလါလီၤမ့ၢ်နီၤ အဃိန့ၣ် တီစုကဝဲၤအတီ သုးအတီမနုၤမတၤသ့ၣ်တဖၣ်န့ၣ် အဂီၢ်ဝံၤစိာ်တီစုသ့ၣ်တဖၣ်လၢသုး line တကပၤန့ၣ် အဝဲတီထီၣ်ဝဲဒၣ်ပှၤ ဘၣ်မနုၤဃိလဲၣ် ဖဲ တၢ်ဒုးတၢ်ယၤအဃိန့ၣ် အဝဲဒၣ် Russia ဖီၣ်န့ၢ်ဝဲဒၣ် Ukraine သုး က့ၤဖီၣ်က့ၤကၠီဝဲ ဒီးအဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤသးလၢ အဝဲဒၣ်က ဆီတလဲဝဲဒၣ် ကလဲၤဆီတလဲဝဲဒၣ်သုး exchange ဝဲဒၣ်သုးဖီခိၣ်န့ၣ်မ့ၢ်နီၤ exchange ဝဲဒၣ်သုးဖီခိၣ်န့ၣ် တီထီၣ်ဝဲဒၣ် ကဘီယူၤခံဘ့ၣ် ဒီးကဘီယူၤတၢတဘ့ၣ်န့ၣ် လဲၤဝဲဒၣ်နီၤ လဲၤဝဲဒၣ်ဒီးဖဲန့ၣ် တီဝဲဒၣ် Ukraine သုးလၢတၢ်ဖီၣ်န့ၢ်အီၤ Russia နီၤ Russia ကဘီယူၤတီဝဲဒၣ် Ukraine သုးလၢတၢ်ဖီၣ်န့ၢ်အီၤန့ၣ် ဖဲန့ၣ် 68 ဂၤ ကဘီယူၤတဘ့ၣ်န့ၣ်အပူၤန့ၣ် ပှၤအိၣ်ဝဲဒၣ် 74 ဂၤ ပၣ်ဃုာ်ဝဲဒၣ်ဒီးအဝဲ ပတဲလဲၣ် Russia ပှၤနီၣ်ကဘီယူၤဖိ အမ့ၢ်ပှၤကွၢ်ထွဲကဘီယူၤဖိဧါနီၤ ခဲလၢာ်ခဲဆ့န့ၣ် ကဘီယူၤတဘ့ၣ်န့ၣ်အပူၤန့ၣ် အိၣ်ဝဲဒၣ် 74 ဂၤမ့ၢ်နီၤ နာ်က့န့ၣ် ထဲ Ukraine သုးလၢတၢ်ဖီၣ်န့ၢ်အီၤန့ၣ် ဒီးအဝဲ 68 ဂၤ ဖဲဖဲန့ၣ်ဒီး ကဘီယူၤဘ့ၣ်န့ၣ် လဲၤလဲၤတၢ်ဘၣ်ဝဲဒၣ်ဖဲအိၣ်ဝဲဒၣ် ဖဲကီၢ်ရ့ၣ် Belgorod တၢ်လၢကီၢ်ရ့ၣ် Belgorod န့ၣ် ကဲ Russia ကီၢ်ရ့ၣ်လၢအိၣ်ဘူးဝဲဒၣ်ဒီး Ukraine ကီၢ်ဆၢ ဖးဘူးညါ အကံလိအိၣ်ဝဲဒၣ် 30-40 လီၤ. အဃိသတးန့ၣ်ဒီး ဖဲန့ၣ်ဒီးအဝဲ ကျိဖးဒိၣ် ကမ့ၢ်ကျိဖးဒိၣ်ခးသးနီၤလီၤတဲာ် ဒီးဖဲန့ၣ်တမူနီတဂၤဘၣ်သံလၢာ်ကၠီန့ၣ်လီၤ. အဝဲဒၣ် Ukraine သုးဒီးသံသံလၢတၢ်အိၣ်လၢကဘီယူၤပူၤန့ၣ် ဒီးပကတဲလဲၣ်လၢ Ukraine သုးဒီးသံသံ ဒီးအဝဲ Russia အပှၤနီၣ်ကဘီယူၤ အကွၢ်ထွဲကဘီယူၤပူၤသ့ၣ်တဖၣ်န့ၣ် သံလၢာ်ကၠီ တမူနီတဂၤလၢၤဘၣ်နီၤ. ဖဲလၢကဲထီၣ်သးဝံၤလီၢ်ခံဒီး ဖဲန့ၣ်ကဘီယူၤလၢဟဲလီၢ်ခံတဘ့ၣ်န့ၣ် ကတီၢ်စ့ၢ်ကီးပှၤကညီလီၤဆိကမိၣ်နီၤ နာ်က့အတပာ်ဖျါလၢၤဘၣ် တဲဝဲဒၣ်လၢကဘီယူၤဟဲလီၢ်ခံဘ့ၣ်န့ၣ် ထံၣ်ဝဲလၢတၢ်ကဲထီၣ်သးန့ၣ် ဃၣ်ခိၣ်ခံသးဒီးက့ၤကဒါဝဲဒၣ်ဆူအကစၢ်ကီၢ်လၢတၢ်ကိးပူၤန့ၣ်လီၤ. လဲၤဝဲဒၣ်ဆူကီၢ်ဆၢန့ၣ်တဘူၣ်လၢၤဘၣ်. ဒီးဖဲဖဲန့ၣ်နီၤ မၤသးယဲလဲၣ် ဖဲန့ၣ် အဝဲဒၣ်ကီၢ်ရ့ၣ်ခိၣ်လၢ Belgorod မ့ၢ်နီၤ လၢ Russia တခီပၤန့ၣ် ပာ်ဖျါဝဲဒၣ်လၢတချုးတၢ်ကဲထီၣ်သးန့ၣ် ထံၣ်ဝဲဒၣ် ကျိဖးဒိၣ်သၢဖျၢၣ်ယူၤထီၣ်နီၤ ကျိဖးဒိၣ်သၢဖျၢၣ်န့ၣ်ယူၤထီၣ် ဒီးအဝဲ ကျိဖးဒိၣ်သၢဖျၢၣ်ယူၤထီၣ်ဒီးလဲၤခးဝဲဒၣ်ကဘီယူၤမ့ၢ်ညါ လဲၤခးကဘီယူၤ ကဘီယူၤန့ၣ် လီၤတဲာ်ချ့မးလၢဟီၣ်ခိၣ်လိၤဒီး လဲၤအဝဲသ့ၣ်လဲၤဆဲးကွၢ်ဝဲဒၣ် ကျိဖးဒိၣ်လၢအခးဝဲဒၣ် ကဘီယူၤန့ၣ် မ့ၢ်ဝဲဒၣ်ကျိဖးဒိၣ်လၢဟဲဝဲဒၣ်ဆူကီၢ်မုၢ်နုာ် မ့ၢ်ဟဲလၢကီၢ်မုၢ်နုာ်ဒီး အတတဲပှၤဂၤဘၣ် ဘၣ်သ့ၣ်ညါလီၤနီၤ အကတဲဝဲဒၣ် Ukraine လီၤနီၤ အဲၣ်ဒိးစံးဝဲဒၣ်လိၤလိၤလၢအဝဲအံၤန့ၣ် မ့ၢ်ဝဲဒၣ် Ukraine အတၢ်ဟူးတၢ်ဂဲၤ လၢခးဝဲဒၣ်ကဘီယူၤလီၤတဲာ်ဝဲဒီး မ့ၢ်ဝဲဒၣ်တၢ်လၢ တိၢ်တန့ၢ်ခီၣ်တကဲဘၣ်တခါန့ၣ်လီၤ တဲဝဲဒၣ်ကဲန့ၣ်နီၤ အဃိနီၤ စုကဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢကီၢ်မုၢ်နုာ် အဃိန့ၣ်ဒီး ဆီၣ်ဝဲဒၣ်လၢမ့ၢ်ဝဲဒၣ် Ukraine န့ၣ်လီၤ. ဒီးပတနၢ်ဟူဘၣ်ဝဲဒၣ် Ukraine န့ၣ် confirm ဝဲဒၣ်နီတမံၤဘၣ် Ukraine တတဲဆၢတၢ်နီတမံၤဘၣ် တအိၣ်ဃိဒိလီၤ မ့ၢ်အီၤတမ့ၢ်အီၤဒုး ခဲကဲပတသ့ၣ်ညါဘၣ် နာ်က့လၢ Russia တခီဘၣ်ဒီး ဆီၣ်ဝဲဒၣ်လၢ Ukraine ကဲန့ၣ်မ့ၢ်နီၤ အဃိလၢတၢ်ကဲထီၣ်သးကဲအံၤဖီခိၣ်န့ၣ် ပကတဲလဲၣ် အဝဲ အနးထီၣ်မ့ၢ်နီၤ တၢ်ဖ့ၣ်ဆၢလၢပှၤကီၢ်မုၢ်နုာ်ဒီး Russia န့ၣ် ဒီးဖဲဖဲန့ၣ် အဝဲပကတဲလဲၣ် ပှၤသံကွၢ်ဝဲဒၣ် ပှၤသံကွၢ်ဝဲဒၣ် တၢ်ကစီၣ်သန့နီၤ interview ဝဲဒၣ် Skeraroff နီၤ Secretary of အဝဲအံၤ ဖါတံၢ်လၢကဟဲက့ၤအုးကဖျါထီၣ် မဲာ်သၣ်ဖးထီထီန့ၣ်နီၤ, ယကိးလၢမဲာ်သၣ်ဖးထီထီလီၤ. Secretary of န့ၣ် အဝဲ ပယဃုတၢ်ကစီၣ်ခိၣ်တီတခါ ပှၤသံကွၢ်အီၤမ့ၢ်နီၤ ဘၣ်ဃးလၢအဝဲဒၣ်တၢ်ဖီၣ်လီၤစု တၢ်တဘၣ်လီၤဖိးဒ့ဒီး အဝဲဒၣ်အမဲရကၤဒီး Russia န့ၣ်နီၤ ကမၤသးဒ်လဲၣ်ဆူမဲာ်ညါ ဒီးခီဖျိသးလၢ တၢ်ဒုးလၢ Ukraine န့ၣ် အဝဲဒီးအီၤန့ၣ်ယံာ်လံ, အဃိန့ၣ်ဒီးသ့ၣ်ညါသးလၢတၢ်ဖ့ၣ်ဆၢဒီးအမဲရကၤဒီး Russia န့ၣ်ယံာ်လံ, အဖီခိၣ်န့ၣ်ဒီး ပှၤတၢ်သံကွၢ်အိၣ်တဖျၢၣ်လၢပှၤလဲၤသံကွၢ်မ့ၢ်နီၤ, အဝဲမ့ၢ် Russia န့ၣ် ခဲကအုန့ၣ် ခီပညီကက့ၤဃ့ကညးဝဲဒၣ် ကက့ၤဆီၣ်က့ၤဝဲဒၣ် အမဲရကၤမ့ၢ်နီၤ, ပမ့ၢ်ဟ့ၣ် ပမ့ၢ်တဲလၢတၢ်ကတိၤ မုၢ်ဆ့ၣ်မုၢ်ဂီၤလၢပနၢ်ပၢၢ်န့ၣ် ယၤန့ၣ် တဘျီခါန့ၣ် ယနာ်က့မ့ၢ် ယနုာ်ဖံးနၢ်ဖံးဘၣ်အဃိန့ၣ် ပဝဲဒၣ်ပျၢ်န့ၢ်ယတၢ်ကမၣ်မ့ၢ်နီၤ, အဃိန့ၣ် ပကက့ၤအဲၣ်လိာ်ကွံလိာ်က့ၤသး ပဖီၣ်လိာ်က့ၤစု ကဲကဲန့ၣ်သ့ဧါမ့ၢ်နီၤ, အဃိန့ၣ် တၢ်သံကွၢ်တဘျီဒီး ဖဲန့ၣ် အဝဲဒၣ် Skerarov တဲဆၢဝဲဒၣ်လၢ no way လီၤမ့ၢ်နီၤ, ကဲထီၣ်သးတသ့ဘၣ်, အဝဲဒၣ် Russia ဒုးတမၤထီၣ်အသးအံၤန့ၣ်ဘၣ်မ့ၢ်နီၤ, တၢ်ဖ့ၣ်ဆၢကအိၣ်ထဲလဲၣ်ထဲလဲၣ်န့ၣ် ကဖ့ၣ်ဆၢဒၣ်ဝဲနာ်က့လၢ တၢ်မ့ၢ်ဘၣ်က့ၤ က့ၤဆီၣ်လီၤသး က့ၤဃ့ကညးအမဲရကၤဒီး အဝဲန့ၣ်လဲၤသးတသ့ဘၣ်, ပှၤတဂၤအံၤမ့ၢ်နီၤ, မ့ၢ်ပှၤတဂၤအံၤတဘျီဒီး အဝဲဒၣ် ပကတဲလၢပှၤတဂၤအံၤမ့ၢ်နီၤ, အဝဲန့ၣ်န့ၣ် Russia န့ၣ်ပာ်လီၤသးအဃိန့ၣ်ဒီး အဝဲန့ၣ်တၢ်ဖ့ၣ်ဆၢတခါ ဒီးလၢတၢ်ကဲထီၣ်သးလၢကဘီယူၤတခါစ့ၢ်ကီးဒီး တဲဝဲဒၣ်လၢတူၢ်တသ့ဘၣ်နီၤ, မ့ၢ်ဝဲဒၣ်တၢ်လၢ အနးဒိၣ်မးန့ၣ်လီၤ. အဃိဒီး ဆီၣ်ဆီၣ် Ukraine, Ukraine ဒီးတဲဆၢဒၣ်တၢ်မံၤဘၣ်နီၤ, အန့ၣ်တခါလၢတၢ်ကဲထီၣ်သး ဒီးတကတီၢ်ဃီတနံၤညါစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်နီၤ ဘၣ်မနုၤအဃိလဲၣ် အဝဲကိးမုၢ်နံၤဒ်လီၤနီၤ, ပှၤလၢအကနၣ်တၢ်ကစီၣ်န့ၣ် သုကသ့ၣ်ညါလီၤ အဝဲဒၣ် Russia ခးခီကလိၣ်ဖးဒိၣ် ခးခီ drone လၢ Kharkiv လၢ Kyiv နီၤ, ဘၣ်ဆၣ်သနာ်က့ဒီး အဝဲ ဒ်သိးလၢဝ့ၢ်ခိၣ်အီၤန့ၣ် ခးဝဲတနံၣ်တနံၣ်ညီဘၣ်မနုၤအဃိလဲၣ် အဝဲဒၣ် Ukraine ဆီလီၤဃာ်ဝဲဒၣ်ကျိဒီသဒၢသ့ၣ်တဖၣ်မ့ၢ်နီၤ, အဘၣ်ဒိဘၣ်ထံးစှၤလီၤ. ဘၣ်ဆၣ်သနာ်က့တနံၤညါလၢ Kharkiv နီၤ, လၢ Kharkiv န့ၣ် အိၣ်ကၠီၤစူၤယံၤဝဲဒၣ်ဒီးဝ့ၢ်ခိၣ်ဘျီ ဘူးဃီၤဝဲဒၣ်ဆူ အဝဲဒၣ် Russia အကီၢ်မ့ၢ် အဃိသတးန့ၣ်ဒီး တနံၤညါ Russia ခးဃီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်နီၤ, ဒီဒူၣ်ဒီထၢဒီးတဲဝဲဒၣ်လၢ Kharkiv န့ၣ်နီၤ, တနံၤညါတၢ်ကစီၣ်ပာ်ဖျါဝဲဒၣ်လၢ ပှၤသံဝဲဒၣ်18 ဂၤဒီးပှၤဘၣ်ဒိဝဲဒၣ်130 ဂၤန့ၣ်လီၤ. ထံဖိကီၢ်ဖိ မ့ၢ်ကဟဲဖျါထီၣ် တၢ်တခါကဲဝဲဒၣ်လၢပှၤခးဝဲဒၣ်ကဘီယူၤလီၤတဲာ်မ့ၢ်နီၤ, အဝဲအံၤဟီဒုး အအံၤတခါလၢ မ့ၢ်ကလၢအိၣ်ဖဲလဲၣ်သ့ၣ်ညါလၢၤဘၣ် ဃုတဘၣ်လၢၤဘၣ်နီၤ, အဝဲန့ၣ်န့ၣ်တခါနီၤ, အဃိသတးန့ၣ်ဒီး ပှၤသံကဒီးဝဲဒၣ်18 ဂၤ, ဒီးပှၤဘၣ်ဒိ130 ဒီးတၢ်ဟူးအဂီၤဒုးကအိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ, အဝဲန့ၣ်တၢ်မၤအသးလၢအဝဲခးလီၤသးယဲၢ်ခီယဲၢ်ခီ, ဒီး နမၤတထံၣ်ယၤမၤတထံၣ်နီၤ မၤကဲကဲလီၤဒ်သိးပတဲနီၤ, ပျဲကနၢၤဆံးယံာ်ဘျီ ကဆူၣ်ဖဲဆံးယံာ်ဘျီ ပတသ့ၣ်ညါဘၣ်, နာ်က့ဒီးတၢ်ကစီၣ်ဒုးပာ်ဖျါဝဲဒၣ်ဒ်န့ၣ်လီၤ. အဝဲ တခါ မ့ၢ်ကအုယတဲဝဲဒၣ်တၢ်ကစီၣ်ခါ အိၣ်တီၢ်ဝဲဒၣ်လၢ ယတဲတၢ်ကစီၣ်မိၢ်ပှၢ်သၢထံၣ်ဘၣ်ဆၣ်သနာ်က့ အအိၣ်ဝဲဒၣ်လွံၢ်ထံၣ်နီၤ, ခဲခဲန့ၣ် အဝဲကအါထီၣ်ဝဲဒၣ်တထံၣ်လၢ Sweden နီၤ, Sweden န့ၣ် Sweden ဒီး NATO မ့ၢ်နီၤ, တချုးလၢယကလဲၤဝဲဒၣ်ဆူမုၢ်ထီၣ် North Korea တၢ်ကစီၣ်န့ၣ် ယကက့ၤကဒါဝဲဒၣ်ဆူကီၢ်ယူရိခီလၢပာ်စဲးမ့ၢ်နီၤ, ပကတဲနီၤသးတစဲးဖိဘၣ်ဃးဒီးလၢအဝဲ Finland န့ၣ် ပသ့ၣ်ညါဝဲဒၣ်လၢ Finland န့ၣ် ပသ့ၣ်ညါဝဲဒၣ်လၢအကဲထီၣ်ဝဲဒၣ် NATO လံမ့ၢ်နီၤ, Finland န့ၣ် အိၣ်ကဲဘူးဝဲဒၣ်ဒီး Russia အကီၢ်ဆၢဘူးဘူးလီၤ, ဒီးအဝဲဒၣ်န့ၣ် ပကတဲလဲၣ် လၢအိၣ်ဒီးဖဲလဲၣ် အဝဲဒၣ်န့ၣ် ကဲထီၣ်ဝဲဒၣ် NATO member 100% လံမ့ၢ်နီၤ, ဒီးတဘၣ်ဝဲဒၣ် Russia အသးဘၣ်, ဘၣ်ဆၣ်န့ၣ် တၢ်လၢ Finland န့ၣ် ကဲမူၤဂ့ၤဘၢၣ်မ့ၢ်နီၤ, အဝဲသ့ၣ်န့ၣ် ပတဲဒ်မးလၢမူၤဂ့ၤဘၢၣ် တၢ်လၢမူၤဂ့ၤဘၢၣ်န့ၣ် ဆံးဆံးဖိန့ၣ် ဟဲမးမ့ၢ်နီၤ, နဆိကမိၣ်ဆံးဒ်သိးအကီၢ်ဆံးဆံးဖိ ပံတနံၤနာ်က့န့ၣ် နာ်က့န့ၣ် ထံၣ်ဘၣ်ဝဲဒၣ်တၢ်ဒိတၢ်တဲာ်လၢ Ukraine ကီၢ်ဖးလဲၢ်ကံမ့ၢ်ဧါ, ကီၢ်ဖးလဲၢ်ကံ Russia လဲၤမၤန့ၣ် သးဝဲသးပံတနံၤန့ၣ် သးဘူးကံၤလံက့တညီစ့ၢ်ကီးဘၣ်, အခီၣ်ထံးခါန့ၣ် သးပတဲအဝဲသ့ၣ်န့ၣ် တစ့ၢ်ကီးကနုာ် NATO ဘၣ် နာ်က့ထံၣ်ဝဲဒၣ်တၢ်ဒိတၢ်တဲာ်လၢ Ukraine အဃိသတးနီၤ တညီဘၣ်နီၤ, နီၢ်ကီၢ်န့ၣ် အဝဲသ့ၣ်န့ၣ် သုးနီၣ်ဂံၢ်စှၤ မနုၤစှၤနာ်က့န့ၣ် အစှၤနးလီၤ ဒ်သိးပတဲ အဝဲသ့ၣ်န့ၣ် ကဲမူၤဂ့ၤဘၢၣ်, ဘၣ်ဆၣ်သနာ်က့ဒီး မုၢ်တနံၤတၢ်မ့ၢ်မၤဘၣ်ဖုးအီၤဒ်သိးလၢ Ukraine မ့ၢ် ဟူးဝဲတန့ၢ်က့ဘၣ်လီၤ, အဃိသတးနီၤ လၢတၢ်ဂ့ၢ်အဃိန့ၣ်နီၤ အဝဲဒၣ် ဂုာ်ကျဲးစၢးနုာ်လီၤက့ၤဝဲဒၣ်လၢ NATO ဒ်သိးပတဲန့ၣ် တုၤလၢမ့ၢ်ကဲထီၣ်ဘၣ် NATO လံဖီခိၣ်ဒီး အဝဲဒၣ် Russia နာ်က့န့ၣ် မ့ၢ်မၤဘၣ်အီၤဒီး အဝဲနာ်က့ ပှၤအိၣ်ခါသးကီၢ်ဘ့ၣ်31 31 ဘ့ၣ်ညါနီၤ, ဘၣ်မနုၤအဃိလဲၣ် NATO န့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီနီၣ်ဂံၢ်ယဲၢ် ဒ်သိးပတဲန့ၣ်မ့ၢ်နီၤ ပှၤမ့ၢ်မၤဘၣ်ဝဲဒၣ် NATO member ကီၢ်တဘ့ၣ်န့ၣ် လၢဒူၣ်ဒူၣ်န့ၣ် ဟဲဃီၤဒီဒူၣ်ခဲလၢာ်ခဲဆ့ ဟဲမၤစၢၤသ့ ဟဲခးစၢၤသ့မ့ၢ်နီၤ, ဒီး Ukraine ဒၣ်တကဲ NATO ဘၣ်အဃိန့ၣ် ကဲ NATO က့ဘၣ် တကဲ Euro က့ဘၣ်ဒီး ပှၤမၤစၢၤသ့တဲန့ၣ် ဃးဃ့လံအီၤ, ဒ်သိးလၢ Finland နာ်က့န့ၣ် အဒိ မုၢ်တနံၤလၢ အဝဲ Russia မ့ၢ်အဲၣ်ဒိးမၤဘၣ်ဖုးအီၤမ့ၢ်နီၤ တလိၣ်ပျံၤတၢ်စ့ၢ်ကီးဘၣ် နာ်က့ ဘၣ်မနုၤအဃိလဲၣ် တၢ်အသကိးအိၣ်ဒီဒူၣ်ကီၢ်ဘ့ၣ်31 31 ဘ့ၣ်န့ၣ်န့ၣ် အယၤသံမ့ၢ်နီၤ, အဃိန့ၣ်ဒီး လၢပှဲၤလံလၢအဂီၢ် အိၣ်တ့ၢ်က့ၤ Sweden တဘ့ၣ်လီၤ, လၢအပူၤကွံာ်န့ၣ် Hungary ဒီး Turkey နီၤ, Turkey ဒီး Hungary န့ၣ် တြီသးလၢ ကီၢ်ခံဘ့ၣ်န့ၣ် ကကဲထီၣ် NATO ဘၣ်ဆၣ်မၤမၤက့ၤလၢခံန့ၣ် Finland ကဲထီၣ်ဘၣ်လံ, အိၣ်တ့ၢ်က့ၤဝဲဒၣ် Sweden တဘ့ၣ်န့ၣ် နံၤညါတၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်အိၣ်ဖှိၣ်ဒီးတဲသကိးဝဲဒၣ်တဘျုးသီလံနီၤ ဘၣ်ဃးလၢတၢ်ကတူၢ်လိာ်ဝဲဒၣ် Sweden လၢ အဝဲဒၣ် NATO နာ်က့န့ၣ် လိၣ်ဘၣ်အါထီၣ်ဝဲဒၣ်အ member အါထီၣ်က့နီၤ, အိၣ်လၢတၢ်ဒုးတၢ်ယၤ အိၣ်ဝဲဒၣ်လၢဟီၣ်ခိၣ်ချၢဝးဝး, အဃိန့ၣ် လိၣ်ဘၣ်တၢ်ဂံၢ်တၢ်ဘါစ့ၢ်ကီးနီၤ, အဝဲ member မ့ၢ်အါထီၣ်ဒီးအသုးစထီထီၣ် မ့ၢ်ယၤအဃိသတးန့ၣ်ဒီး မ့ၢ်ဝဲဒၣ် အဝဲဒၣ်လၢကီၢ်ဆၢအီၤဒုဒီး ဘူၣ်က့ၤလံဘၣ်ကဲန့ၣ် လၢအဂီၢ်န့ၣ် မ့ၢ်တၢ် protect တခါစ့ၢ်ကီးမ့ၢ်နီၤ လၢ NATO အဂီၢ်န့ၣ် အဃိသတး ဂုာ်ကျဲးစၢးအိၣ်ဖှိၣ်ဝဲဒၣ်တဒူသီလၢတဲတဲဝဲဒၣ်တနံၤညါဒီး ဆၢထီၣ်ဝဲဒၣ်လၢ Sweden ကနုာ်လီၤဝဲဒၣ်ဆူ NATO န့ၣ် Hungary မ့ၢ်ဘၣ် Turkey နီၤ တူရကံန့ၣ် Turkey န့ၣ် တတီလၢၤဘၣ်နီၤ ခီပညီမ့ၢ်တဲလၢပှၤယွၤအဝဲသ့ၣ်အိၣ်ဖှိၣ်ဒီးတဲသကိးဝဲဒၣ်လၢ bloc ပူၤန့ၣ် တၢ်အိၣ်ဖှိၣ်ပူၤန့ၣ်ဒီး အမၤဖျိလံ လၢပှဲၤလံ အဝဲဒၣ်အဃိန့ၣ်ဒီး Sweden န့ၣ် မ့ၢ်အဲၣ်ဒိးနုာ်လီၤဝဲဒၣ် နုာ်လီၤဝဲဒၣ်သ့လံန့ၣ်လီၤ. ပှၤကျဲၤကျဲၤတန့ၢ်လံ ဒီးအိၣ်တက့ၢ်ဒၣ်ထဲကီၢ်တဘ့ၣ်လၢပကိးဝဲဒၣ်လၢ Hungary, Hungary န့ၣ် ကဲဝဲဒၣ် အဝဲဒၣ် NATO member လီၤ. ဘၣ်ဆၣ်န့ၣ် အလီၤဆီ ယတဲလၢဂ့ၢ်လၢပူၤကွံာ်မးမးလီၤ. အလီၤဆီအဝဲန့ၣ် ပှၤလဲၤမၤစၢၤ Ukraine တမၤစၢၤဘၣ်နီၤ အဝဲဒၣ် အမၤသးလီၤဆီမ့ၢ်နီၤ အဃိသတးန့ၣ်ဒီး လၢ Sweden ကနုာ်လီၤဝဲဒၣ် NATO န့ၣ် အဝဲန့ၣ်တအဲၣ်ဘၣ်တြီဝဲ ဒီး Turkey န့ၣ် အဲၣ်လံဃ့ အိၣ်တ့ၢ် Hungary တဘ့ၣ်လီၤနီၤ အဃိန့ၣ်ဒီး NATO ကဘၣ်ကျဲၤဒံး မ့ၢ်တဲဒၣ်မျးကယၤဘူးထီၣ်ဖးအါညါလၢ Sweden န့ၣ် ကကဲထီၣ်ဘၣ်စ့ၢ်ကီးဝဲဒၣ် NATO န့ၣ်လီၤ. ဒီးတီၢ်ထီၣ်တီၢ်ထီၣ်ဖးယံာ်လံ နခီဖျိသးလၢတၢ်တြီသး တၢ်တြီသးအိၣ်အဃိန့ၣ်ဒီး အိၣ်တ့ၢ်က့ၤဒၣ်ထဲ Hungary တဘ့ၣ်န့ၣ်လီၤ. ဒီးပအိၣ်ခိးကွၢ်ဆိဝဲမ့ၢ်ကဘၣ်ဒံးပှဲၤသီပှဲၤနွံပှဲၤလါလဲၣ် လၢအဝဲန့ၣ်ကနုာ်လီၤဘၣ်ဝဲဒၣ် 100% ဒီးကကဲထီၣ်ဝဲဒၣ် member 100% ဆူ NATO န့ၣ်လီၤ. ဒီးခဲကဲဒီးတၢ်ကကျဲၤဝဲဒၣ် ခီဖျိသးလၢ Hungary န့ၣ် တြီသးအဃိန့ၣ် အိၣ်က့ၤကီၢ်တဘ့ၣ်လီၤမ့ၢ်နီၤ တြီသးအဃိန့ၣ် ပအိၣ်ခိးကွၢ်နီၤ မ့ၢ်ကဲထီၣ်ဒီးကမ့ၢ်တၢ်သးခုလၢ NATO အဂီၢ် အဂ့ၢ်ဆူၣ်ဒီး ဒီးမ့ၢ်ကဲထီၣ်ဒီးကမ့ၢ်တၢ်သးခုလၢ Sweden ဖိအဂီၢ် Sweden ကီၢ်စ့ၢ်ကီးလၢအဝဲ အကအိၣ်စ့ၢ်ကီးဝဲဒၣ်ဒီးအသကိးလၢအကီၢ်ဘ့ၣ် 30 ဘျဲၣ်လၢကဒီသဒၢအီၤအဂီၢ်လၢတၢ်မ့ၢ်အဲၣ်ထဲးအီၤဘၣ်ဖုးလၢမုၢ်တနံၤမ့ၢ်နီၤ မ့ၢ်တအဲၣ်ထဲးဘၣ်ဟီဒုဒီး တဘၣ်တၢ်နီတမံၤဘၣ်မ့ၢ်ဧါ နာ်က့န့ၣ် အဆံးနံၤအတဂ့ၤဘၣ် ဟီၣ်ခိၣ်ချၢမုၢ်မဆါတနံၤညါအံၤနီၤ ထူထူကီၢ်သးတၢ်ဟူးတၢ်ဂဲၤ ဒုးဒၣ်ယၤန့ၣ် ပထံၣ်ဘၣ်အိၣ်ဝဲဒၣ်ဝးဝးနီၤ လၢမုၢ် လၢအိၣ်ဝဲဒၣ်လၢ နက့ၤကွၢ်လၢတရူး နက့ၤကွၢ်လၢဖုၣ်ခွါ နက့ၤကွၢ်လၢ Taiwan န့ၣ်နီၤ အိၣ်ထဲအရှုံးလဲၤလဲၤလီၤမ့ၢ်နီၤ ကညီနီတခါဘၣ် အဃိန့ၣ်ဒီးအဝဲန့ၣ်န့ၣ်တခါ ဒီပုၢ်ဝဲၢ်လၢအိၣ်ဝဲဒၣ် Sweden သ့ၣ်တဖၣ်န့ၣ်ဒီး အိၣ်ခိးကနၣ်မ့ၢ်နီၤ တယံာ်ဘၣ်ဒီး ဆိကမိၣ်သးလၢသုကကဲထီၣ်ဘၣ်စ့ၢ်ကီးဝဲဒၣ် member လၢ NATO လီၤမ့ၢ်နီၤ အဃိန့ၣ် ပက့ၤဝဲဒၣ်ဆူမုၢ်ထီၣ်လၢ North Korea ကဲးနီၤ တၢ်ကစီၣ်လၢအကတၢၢ်တခါဘၣ် North Korea နီၤ ဒီး Kim Jong ပမ့ၢ်တဲလၢ North Korea န့ၣ် တၢ်ကစီၣ်ဂၤတအိၣ်ဘၣ် အိၣ် Kim Jong Un ဂၤန့ၣ်လီၤ. ဒီး Kim Jong Un န့ၣ် တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤ အဝဲခးကွၢ်ကဒီးဝဲဒၣ်ကျိဖးဒိၣ် ကျိဖးဒိၣ် missile န့ၣ် လၢအပီၣ်လဲၣ်အချၢတပၤ ခးဝဲဒီးယုၢ်လီၤဒ်သိးပတဲန့ၣ် ယက့ၤလီၤ အိၣ်န့ၣ်ဘၣ်ယၤ ယနၢ်ဟူအခးကဝဲဒၣ် တနွံန့ၣ်တဘျုးဘျီညါ တနွံနွံန့ၣ်တဘျုးဘျီညါ အဃိသတးလၢယဟဲတဲတၢ်ကစီၣ်တချုးဘၣ် ဒီးနာ်က့န့ၣ် ယကတဲဝဲဒၣ်လၢယ miss ဝဲဒၣ်တၢ်ကစီၣ်လၢအရ့ဒိၣ်တခါလၢ ဖဲလၢ19 သီ January အပူၤကွံာ်ယဲၢ်သီမ့ၢ်နီၤ အပူၤကွံာ်ယဲၢ်သီန့ၣ် အဝဲဒၣ် Kim Jong Un ခးကဒီးဝဲဒၣ် ခးကွၢ်ဝဲဒၣ် nuclear မ့ၢ်နီၤ ခးကွၢ်ဝဲဒၣ် nuclear လၢထံလာ် ဖဲလၢအခးကွၢ်ပတီၢ်န့ၣ် တခးညါဝဲလၢဒၢဘၣ် တၢ်လၢတၢ်ခးကွၢ်မ့ၢ်ဒီး ပှၤခးကွၢ်ဝဲဒၣ်အဒိ အတၢ်န့ၣ်အမ့ၢ်လဲၤ အဒိအတၢ်န့ၣ်မ့ၢ်သူအီၤသ့လၢ100န့ၣ် အကခးဝဲ100တသ့ဘၣ်နီၤ ဖဲလၢတၢ်ခးကွၢ်ဆၢကတီၢ်န့ၣ် ကသူဝဲဒၣ်လၢ မ့ၢ်200 300 400 ဒံကဒါလီၤမ့ၢ်နီၤ နလဲၤခးကွၢ်တၢ်နခးဒ်သိးလၢအနီၢ်ကီၢ်မၤတၢ်ဒီး အဝဲန့ၣ်န့ၣ် ဒ်သိးလၢနခးတၢ်နီၢ်ကီၢ်လီၤမ့ၢ်နီၤ ဒီးတဲဝဲဒၣ်လၢ drone ထံလာ်နီၤ drone ထံလာ် ခံကၠီအူဖဲလါ January 19 သီန့ၣ် အဝဲခးဝဲဒၣ် drone ထံလာ် တခါလၢအမံၤဝဲဒၣ်လၢ Haeil မ့ၢ်နီၤ တၢ်လၢ Haeil န့ၣ် အကဲဝဲဒၣ်အဝဲသ့ၣ်ကျိာ်ဒီး အခီပညီန့ၣ် tsunami မ့ၢ်နီၤ ပမ့ၢ်တဲ tsunami အီၤဒီး ပတလိၣ် explain လၢအဂ့ၢ်အကျိၤလၢၤဘၣ်နီၤ မ့ၢ်အမၤတၢ်ဆူၣ်ထဲလဲၣ် အမၤတၢ်ဒ်လဲၣ် အမၤဟးဂီၤတၢ်ဒ်လဲၣ်န့ၣ် ပသ့ၣ်ညါလီၤမ့ၢ်နီၤ အဝဲအ drone တခါအံၤန့ၣ် လဲၤဝဲဒၣ်ဆူထံလာ် တမ့ၢ်လၢကခးကၠိဒၣ်လၢဘျါအ့ၣ် ကခးကၠိဒၣ်လၢမ့ၣ်အူက့တမ့ၢ်ဘၣ်နီၤ အဝဲမၤဝဲဒၣ်လၢ drone တခါအံၤ တီဝဲဒၣ်ဒီး nuclear ဒီးအ nuclear တခါန့ၣ်န့ၣ် အိၣ်ဝဲဒၣ်လၢ drone အလိၤန့ၣ် ဒ်သိးလၢမ့ၢ်ခးထီၣ်ဝဲဒၣ်န့ၣ် ကဒုးအိၣ်ထီၣ်ဝဲဒၣ် wave လပီဖးဒိၣ် ပမ့ၢ်တဲလၢ tsunami လပီန့ၣ် ဒွးက့ၤတဘၣ်လၢၤဘၣ် တယာ်က့ၤဘၣ်လီၤအဃိန့ၣ် ကၠိမိၢ်ကၠီ ကဒုးအိၣ်ထီၣ်ဝဲဒၣ် tsunami အ wave မ့ၢ်တဲလၢ tsunami အ wave န့ၣ် မ့ၢ်ချံအိၣ်လၢပီၣ်လဲၣ်ပူၤဧါ ကဘီအိၣ်လၢပီၣ်လဲၣ်ပူၤဧါ မ့ၢ်ဝ့ၢ်အိၣ်လၢပီၣ်လဲၣ်ခိၣ်ဒူဧါတရၢန့ၣ် အဝဲန့ၣ် လွဲၢ်ကၠီလီၤ လွဲၢ်ကၠီလီၤအဃိန့ၣ် တလိၣ်ခးလၢဘျါအ့ၣ်ခံဖျၢၣ် ခးလီၤကျိဖးဒိၣ်အဖျၢၣ်20 30ဘၣ်နီၤ နမၤလီၤထဲ ခီပညီ နမၤလီၤထဲ န nuclear လၢထံလာ် Haeil ဟဲန့ၣ်တဖျၢၣ်န့ၣ် ပျၢ်ထီၣ်ထံဂီၤန့ၣ် ကဲထီၣ် tsunami န့ၣ် ကဘီအိၣ်လၢထံကျိပူၤဒီးလီၤကျၢၤ ပီၣ်လဲၣ်ပူၤလီၤကျၢၤ မတၤဒိၣ်လၢပီၣ်လဲၣ် ပှၤကအိၣ်လၢခူဝ့ၢ်လၢပီၣ်လဲၣ်ကၢၢ်ခိၣ်ကျါန့ၣ် လွဲၢ်ကၠီလီၤမ့ၢ်နီၤ အဝဲန့ၣ်န့ၣ် အဝဲအတၢ်စုတၢ်ဝဲၤ technology တခါန့ၣ် အဝဲတဲဖျါထီၣ်ဝဲ ခးထီၣ်ဝဲအသီတဘျီဖဲ 19 သီမဟါန့ၣ် လၢအပူၤကွံာ်တနံၣ်န့ၣ် ခးဝဲဒၣ်တဘျီလံနီၤ တဲဖျါတဘျီလံ သိးယတဲတၢ်ကစီၣ်န့ၣ် သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ ဒီးခဲကဲန့ၣ် အဝဲခးထီၣ်ဝဲဒၣ်အသီတဘျီလံနီၤ ခးကွၢ်ဝဲဒၣ်အ drone ထံလာ် တီဝဲဒၣ် nuclear န့ၣ် ခံဘျီလံန့ၣ်လီၤ ဒ်သိးပတဲ ခးကွၢ်ဒုးတခးဝဲဒၣ်ဒ်သိးအမျးကယၤပှဲၤပှဲၤဘၣ် ခးဝဲဒၣ်ဖဲသ့တၢ်မ့ၢ်တၢ်လီၤနီၤ အဃိန့ၣ် အဲၣ်ဒိးပာ်ဖျါဝဲဒၣ်လၢ သးဝဲဒၣ်သးအိၣ်ဒီး technology လၢအဂ့ၤကလီၤနီၤ အမဲရကၤနမၤကွၢ် အဝဲဒၣ် South Korea နမၤကွၢ်နီၤ ဘၣ်မနုၤအဃိလဲၣ် တၢ်တဘၣ်တမုာ်ဘၣ် ဒီးအဝဲန့ၣ်ကိးလီၤသးလၢ nuclear ထံကီၢ်အဃိန့ၣ် နမၤဝဲဒၣ် ဒီးတဲဝဲဒၣ်လၢ ဆၢကတီၢ်ခဲအံၤဒ်မ့ၢ်ဆၢကတီၢ်လၢ အဝဲ North Korea န့ၣ်မ့ၢ်နီၤ တဲဝဲဒၣ်ဆၢကတီၢ်ခဲအံၤန့ၣ် ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်ဆၢကတီၢ်လၢနဟးဆှဲးတၢ်ဒုးတသ့ဘၣ်နီၤ ဒ်သိးပတဲန့ၣ် အဲၣ်ဒိးဒုးတၢ်လၢလူၤဝဲတလဲၤဒုးအနီတဂၤဘၣ်ဒီး ဟူးဝဲတဂၤန့ၣ် မၤဝဲတဂၤန့ၣ် ခးကွၢ်လၢပီၣ်လဲၣ်ပူၤန့ၣ် ခဲခဲ အန့ၣ်တခါ ဒီးပကတဲလၢအဝဲခး အခးဝဲဒၣ် အတၢ်တခါအံၤန့ၣ်န့ၣ် အဲၣ်ဒိးသူဝဲဒၣ်လၢ နီၢ်ကီၢ်အ ဟဲအ drone ထံလၢတီဝဲဒၣ် nuclear တခါန့ၣ် အတၢ်တကဲဘျုးဝဲဒၣ်လၢကခးတၢ်ဆူခူဝဲဘၣ်, ကသူဝဲဒၣ်လၢ လိၤလိၤဝဲဒၣ်ဆူပီၣ်လဲၣ်ပူၤ သုးလၢထံတဂီၢ် ဘျီဒုဒီး အဝဲဒၣ်ပီၣ်လဲၣ်အိၣ်ဝးတရံးသ့ၣ်တဖၣ်မး မ့မ့ၢ်လၢကဝၢ်န့ၣ်ဆူဝ့ၢ်ပူၤနုာ်ဘျီဒုတသ့ဘၣ်. ဘၣ်မနုၤအဃိလဲၣ် သုးဒီးတၢ်စံးထီၣ်ဒီး ပှၤခးလၢထံလာ်အိၣ်မ့ၢ်ဧါ ဒ်သိး submarine ကဘီထံလာ် အဃိန့ၣ်လၢထံဒီးလဲၤလၢထံအလါ ကလံၤလၢလဲၤလၢကလံၤ လၢခိဒီးလဲၤလၢခိမ့ၢ်ဧါ လၢတၢ်ပူၤလဲၤတၢ်ပူၤ အဃိန့ၣ် အဝဲအဲၣ်ဒိးဒုးပာ်ဖျါတၢ်စ့ၢ်ကီးမ့ၢ်နီၤ တနံၤညါစ့ၢ်ကီးအဝဲ ပနၢ်ဟူဝဲလၢအဝဲခးလီၤကဒီးစ့ၢ်ကီးဝဲဒၣ်ကျိဖးဒိၣ် ခးကွၢ်ဝဲဒၣ်ကျိဖးဒိၣ်မ့ၢ်နီၤ လၢပီၣ်လဲၣ်ပူၤန့ၣ်လီၤ. အဃိန့ၣ် အဝဲန့ၣ် ဒ်သိးပတဲန့ၣ်မ့ၢ်နီၤ ပတတဲအါလၢၤဘၣ် နသ့ၣ်ညါအဂ့ၢ်လီၤအီၤန့ၣ် အန့ၣ်တခါ လၢပတဲဘၣ်န့ၣ်လိာ်သး အဝဲ North Korea ဒီး South Korea န့ၣ် အတဘၣ်လိာ်သးဘၣ် ပှၤဂုာ်ကျဲးစၢးကျဲၤလၢအဝဲသ့ၣ် နမ့ၢ်ကွၢ်ဒီးတၢ်မ့ၢ်ပှၤဂုၤပှၤအိၣ်ကီၢ်တဘ့ၣ်ဃီလီၤမ့ၢ်ဧါ, အဝဲလဲၤခွဲးလီၤက့ၤအသးဒီးကလံၤစိးဒီးကလံၤထံးလီၤဒီးပှၤတကလုာ်ဃီလီၤ. ပမ့ၢ်တဲလၢကီၢ်လၤသူဒီးကီၢ်လၤဝါန့ၣ် ပလဲၤတဲတမံၤ အဝဲန့ၣ်တဆါစံမ့ၢ်နီၤ, အန့ၣ်န့ၣ် ကဘၣ်ဒံးမ့ၢ်ဧါ, အဝဲန့ၣ်ကြၢးအိၣ်ဝဲဒၣ်ခံခီခံက့မ့ၢ်ဧါ, တၢ်တလိၤတဃီဘၣ်, တလီၤဂာ်လိာ်သးနီတစဲးမ့ၢ်ဧါ, အန့ၣ်ဒၣ် North Korea South Korea ပှၤတဒူၣ်ဃီပှၤတကလုာ်ဃီ အဝဲသ့ၣ်လီၤဖးဝံၤလီၢ်ခံဒီး ပှၤဂုာ်ကျဲးစၢးကျဲၤကျဲၤန့ၣ်က့န့ၣ် Kim Jong Un န့ၣ်တန့ၢ်ဘၣ် တလီၢ်ကီနီတစဲးဘၣ်, အဝဲသ့ၣ် အဝဲန့ၣ် ပာ်ဝဲဒၣ်အဒုၣ်အဒါလၢ ကလံၤထံးန့ၣ် အဒုၣ်အဒါ top လီၤမ့ၢ်နီၤ, နမ့ၢ်တဲလၢ ဘၣ်မနုၤဃိလဲၣ်ခဲခဲန့ၣ် အဝဲ Kim Jong Un န့ၣ် အဒုၣ်အဒါလၢအဒိၣ်ကတၢၢ်လၢအဂီၢ်န့ၣ် အမဲရကၤဒီး အဝဲဒၣ်မ့ၢ်တဲန့ၣ် အပှၤကလုာ် North Korea လီၤ. မ့ၢ်တဲန့ၣ်ပှၤတကလုာ်ဃီလီၤ. အလီၤဆီလၢကလံၤထံးဒီးကလံၤစိးလီၤ. အဃိန့ၣ် ပာ်ဝဲဒၣ်လၢ top လီၤဒီး ခီဖျိလၢ တၢ်ဟူးတၢ်ဂဲၤလၢအမဲရကၤ support ဝဲဒၣ် စီၣ်သ့ၣ်တဖၣ်န့ၣ်ဒီး တၢ်တ့ထီၣ်စုကဝဲၤ တၢ်မနုၤမတၤ တၢ်ဒုးလိအမနုၤခဲခဲအဖီခိၣ်န့ၣ်မ့ၢ်နီၤ, ကဲဝဲန့ၣ် ပာ်ဝဲဒၣ် top လီၤ အဝဲဂုာ်ကျဲးစၢးဒုးဝဲဒၣ် အဲၣ်ဒိးဒုးဒၣ်လဲာ်ဒုးဒ်သိးပတဲန့ၣ် ပှၤတဒုးဘၣ်. အန့ၣ်တခါမ့ၢ်နီၤ အဝဲတတူၢ်လိာ်ဝဲနီတစဲးဘၣ် လၢတၢ်ကပာ်ဖှိၣ်က့ၤဝဲဒၣ်ပှၤတကလုာ်ဃီ ပှၤတဒူၣ်ဃီ ကလံၤစိးတအိၣ်လၢၤဘၣ် ကလံၤထံးတအိၣ်လၢၤဘၣ်ဒီး အိၣ်က့ၤတပူၤ no လီၤ ကဲထီၣ်သးတသ့ဘၣ် လၢအဝဲတဒူၣ်အီၤဒီး အဲၣ်တၢ်ဒုးတၢ်ယၤ အနီၢ်ကီၢ်န့ၣ် ထံဖိကီၢ်ဖိလၢအအိၣ်ဝဲဒၣ်လၢ North သ့ၣ်တဖၣ်န့ၣ် လီၤသးကညီၤဒိၣ်မး ဘၣ်တၢ်ပၢအီၤလၢ Kim Jong Un န့ၣ်နီၤ အဝဲသ့ၣ်တၢ်ခွဲးတၢ်ယာ်တအိၣ်ဘၣ်နီၤ အဝဲဒၣ် phone တအိၣ်ဘၣ် internet တအိၣ်ဘၣ်နီၤ ပှၤလၢအန့ၢ်သူဘၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢပှၤအိၣ်ဒီး မၤတၢ်ဖံးတၢ်မၤလၢအဝဲသ့ၣ်သုးအလၢပဒိၣ်အလၢခိၣ်လၢနၢ်လီၤနီၤ အိၣ်ဒီးလီၢ်ဒီးလၤလီၤ ပှၤဒူဝီဖိအိၣ်ဘၣ်နီၤ တၢ်အီၣ်တၢ်အီအိၣ်တဘျဲဘၣ် အဃိဒီးနီၤ တုၤဒၣ်လဲာ်လၢ Kim Jong Un န့ၣ် ဘၣ်ဆါန့ၢ်ဝဲဒၣ် Russia တၢ်စုကဝဲၤနီၤ ဝဲဒီး Russia ဟ့ၣ်ဂီၤလၢတၢ်အီၣ်တၢ်အီအပိၢ်စၢ်ယဲၢ်မ့ၢ်နီၤ ဖးနၤယါ အန့ၣ်တခါလၢပတဲဘၣ်န့ၣ်လိာ်သးမ့ၢ်နီၤ ဘီန့ၣ်န့ၣ် ဆိကမိၣ်သးလၢတဟါညါ ယဆိကမိၣ်သးယသးတဲကၠိဖိ 34 မံးနံးညါ ယတဲဒၣ်မ့ၢ်ကဖးယံာ် ပှၤဟဲကွၢ်20 30 ကဟဲကီၢ်100 ဘျဲၣ် အဃိသးလၢယလီၤမၢ်မ့ၢ်နီၤ ယလီၤမၢ်န့ၣ်ဟီဒုး အဝဲ YouTube ဘီဒုး ဟဲကတဲကဒီးကွၢ်နီၣ်ယၤတဘၣ်ဘၣ် ဆိကမိၣ်သးနီၤ အဃိန့ၣ် တ share န့ၢ်ဝဲဒၣ်ယတၢ်ဘၣ်နီၤ ယကွၢ်ဝဲဒၣ် comment စဲးဖိနီၤ ဒ်သိးယတဲန့ၣ်နီၤ မ့ၢ်ကယတဲတၢ်တသီၣ်ဘၣ်ကျါန့ၣ် ယက့ၤကျီဝံၤအီၤ အဃိလဲၣ် ယက့ၤ test ကဝဲဒၣ်ယတၢ်ခါအံၤသီၣ်သီၣ်ယံၤတယၤတဘၣ်အဃိန့ၣ်နီၤ ကဲလဲၣ်ကဲလဲၣ်နီၤ How is my vacation န့ၣ် ယ vacation ဒုးကဲအံၤလီၤမ့ၢ်နီၤ ယတဲယဟး vacation န့ၣ် ကဲယဟးတပီၢ်ချုးဘၣ် ယက့ၤတုၤန့ၣ် ယမၤတၢ်ဖံးတၢ်မၤယလီၤနီၤ ယဟူးယဂဲၤယလီၤ ပှၤလၢ girlfriend ယၤလၢ Facebook လၢသုကထံၣ်လီၤမ့ၢ်နီၤ ကဲလဲၣ်ကဲလဲၣ်ဒီး သ့ၣ်နီၣ်ဘၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးနီၤ သးခုလၢပဟဲက့ၤထံၣ်ဘၣ်လိာ်သးဒီးဟါညါအံၤလၢ live အပူၤနီၤ အဝဲဒၣ်ဟဲက့ၤလၢလီၢ်ဘၣ်ကျဲဘၣ်လံလၢ တၢ်လီၢ်တၢ်ကျဲတၢ်ကစီၣ်ဒုးတမ့ၢ်စ့ၢ်လီၤဝဲဒၣ်ကိးမုၢ်နံၤဘၣ်နီၤ ပကဆဲးတဲန့ၢ်လိာ်သးကိးနံၤဒဲးနီၤ ပှၤလၢကွၢ်သ့ၣ်တဖၣ်ဒီးကဆဲးကွၢ်ဘၣ်ဝဲဒၣ်ဒ် ဒီးပှၤလၢတ subscribe ဘၣ်ကျါဒီး subscribe ကဲနီၤ ပစံးဘျုးစံးဖှိၣ်ဒီးပှၤဒိကနၣ်ဖိတဟါညါအံၤ